Hello hello ဒီပုၢ်ဒီဝဲၢ် တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး လၢတၢ်ယွၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲအံၤဒီး ခရံာ်ရူပၢၢ်လီၤကဒီးလံနီၤ, ဘၣ်တိကိးလီၤဒီးသးလၢဘၣ်ပဲာ်ထံနီၤဖးကဒီး တၢ်ပဲာ်ထံနီၤဖး တကလုာ်လၢဆူညါဆၢဂ့ၤဆၢဝါ ပှၤကလုာ်ပှၤကညီဖိတထံလီၢ်ကီၢ်ပူၤဒီးထံချၢကီၢ်ချၢကိးဒံနီၢ်ဂၤဒဲး သုကဘၣ်ဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့, အဝဲန့ၣ်မ့ၢ်ဝဲဒၣ်ခရံာ်ရူတၢ်ဆၢဂ့ၤဆၢဝါဝဲဒၣ် ပုၢ်ဖိဝဲၢ်ဖိတံၤဖိသကိးဖိ ပှၤကလုာ်ပှၤကညီဖိလၢ ထံကီၢ်ဒီဘ့ၣ်အပူၤ သုကအိၣ်ဆူၣ်အိၣ်ချ့မၤန့ၢ်အီၤကဲ အဝဲန့ၣ်မ့ၢ်ဝဲဒၣ်ခရံာ်ရူတၢ်ဆၢဂ့ၤဆၢဝါဘၣ်သုလီၤနီၤ. ပၢလီၤကဒီးလံဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, နီၤ တၢ်လၢဆၢကတီၢ်နၣ်ရံၣ်ဝဲယဟဲန့ၣ် ယကတဲန့ၣ် ဘၣ်ထွဲဘၣ်ဃးလိာ်သးလၢ ပှၤကညီဝဲစှၤဒံစှၤဂၤ, ဒီးတၢ်ထံၣ်တဒ်သိးလိာ်သးဘၣ်, တၢ်ထံၣ်ကမူးထံၣ်ကမၣ် ပခိၣ်ပနၢ် လီၤလီၤဆီဆီ ဖုဘီနီၢ်ကစၢ်ဒၣ်ဝဲ, ဖုဘီန့ၣ် အတတဲဆူးတဲဆါထံဖိကီၢ်ဖိကမျၢၢ်ဖိဘၣ်. ဘၣ်မတၤလဲၣ် ထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ် လၢအမၤတၢ်ကစီၣ်သ့ၣ်တဖၣ်တနီၤအကျါန့ၣ် တဲဆူးတဲဆါဖုဘီန့ၣ်, မ့ၢ်ဖုဘီမၤကမူးမၤကမၣ် သုလၢကျဲမတၤဒ်လဲၣ်နီၤ, ပသုးရ့ၣ်မဲခိၣ်ကျၢၢ်ခံန့ၣ် အထုးထီၣ်လ့ထုးထီၣ်လဲန့ၣ် တမ့ၢ်လၢအထုးထီၣ်လ့ထုးထီၣ်လဲလၢလဲၤမၤသံပှၤသ့ၣ်တဖၣ်န့ၣ် တမ့ၢ်ဒ်န့ၣ်ဘၣ်. ဆိကမိၣ်လီၤတံၢ်လီၤဆဲး, ပမ့ၢ်တဲန့ၣ်ပှၤကနၣ်တမုာ်ဘၣ်, တၢ်မ့ၢ်တၢ်တီန့ၣ်ပှၤကနၣ်တမုာ်ဘၣ်, ပှၤကနၣ်မ့ၢ်လၢတၢ်ဟုၣ်တၢ်ဘျၣ်တၢ်လံၣ်တၢ်လီ, မ့ၢ်ဘၣ်ဟးလံၣ်အီၤဆါ ဘၣ်ဟးလီအီၤဆါ, ထုးထီၣ်လ့ထုးထီၣ်လဲန့ၣ် မၢဝဲဒၣ် ခိၣ်နၢ်သ့ၣ်တဖၣ်လဲၤဒီးထံၣ်လိာ်သး, ဒီး KTLA အခိၣ်အနၢ်ဘၣ်မူဘၣ်ဒါသ့ၣ်တဖၣ်န့ၣ်န့ၣ်, တဲပီၣ်တဲပီတကိး ဘှီဘၣ်လီၤက့ၤသး, တၢ်ကမၣ်ထဲလဲၣ်ဘၣ်ထဲလဲၣ်န့ၣ်န့ၣ်, အိၣ်လၢဘၣ်ဘှီဘၣ်လီၤက့ၤသး, ဒီးကျဲၤဃူကျဲၤဖိးလီၤက့ၤသး, အဃိန့ၣ်ဒီး သုကဘၣ်ဆိကမိၣ်အီၤက့ၤနီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, သုဟူးဒီးသုထံၣ်လၢဖုဘီတၢ်ကမၣ်, သုဟူးဒီးသုထံကမူးထံကမၣ်ယါဖုဘီတဂၤန့ၣ် မ့ၢ်မၤဆါသူၣ်မၤဆါသးသုဒ်လဲၣ်, ပှၤဂဲၤဆၢထၢၣ်တ့ၢ်သးနံၣ်အလါပှဲၤပှဲၤအံၤ, ပှၤဒုးပယီၤသံအဂၤလၢအကထိတဖၣ်အကထိ, သုတထံၣ်သုတဆိကမိၣ်ဘၣ်နီၤ, ဘၣ်ပဲာ်ထံနီၤဖးဘၣ်ဆိကမိၣ်တၢ်လီၤတံၢ်လီၤဆဲးအံၤ, ပဝဲပမ့ၢ်ပှၤကညီဖိလီၤ, ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံဒီး ပဂဲၤဆၢထၢၣ်တဲအီၤလီၤ. ပတဲသုလၢအခီၣ်ထံးဝံၤလံ, ပှၤခးသံ KTLA ဒီးပကွၢ်တမုာ်ဘၣ်, ပှၤခးသံ KNLA ဒီးပကွၢ်တမုာ်ဘၣ်, ပဝဲဒၣ်ပတဲလီၤပပျီဖိရှဲဖိလီၤ. ကနၣ်လီၤတံၢ်လီၤဆဲး, ပတဲလၢပှၤကနၣ်ဝဲတမုာ်ဘၣ်အိၣ်ဒံး, ပှၤအဲၣ်ဒိးဟဲထီၣ်ဒုးထီဒါပှၤအိၣ်ဒံးနီၤ. ပသုးရိၣ်မဲခိၣ်ကျၢၢ်ခံန့ၣ် ဂုာ်ကျဲးစၢးဝဲလီၤ, လၢထံလီၢ်ကီၢ်ပူၤတၢ်အိၣ်သးန့ၣ်န့ၣ်, စးထီၣ်ဝဲပယီၤဟံးတၢ်စိတၢ်ကမီၤန့ၣ်န့ၣ် အသုဝဲသ့ၣ်ဂဲၤဆၢထၢၣ်ဒုးတၢ်န့ၣ်န့ၣ် ပယီၤသံဆံးအါလဲၣ်, မ့ၢ်ပယီၤဘၣ်ဒိဆံးအါလဲၣ်, BGF ဘၣ်ဒိဆံးအါလဲၣ် သံဆံးအါလဲၣ်, ကြၢးလၢကညီဖိသ့ၣ်တဖၣ် ပဲာ်ထံနီၤဖးဝဲကဘၣ်ဘၣ်. သုမ့ၢ်အိၣ်ဒီးတၢ်ကူၣ်သ့ သုမ့ၢ်အိၣ်တၢ်သးဆး သုမ့ၢ်အီၣ်မ့ၤ သုမ့ၢ်သီဆ့, အဝဲန့ၣ်သုပဲာ်ထံနီၤဖးဘၣ်လီၤ. မ့ၢ်ဒၣ် ယအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, အဃိဒီးမ့တမံၤတမံၤဒီး ပှၤတဲဆါက့ၤဖုဘီ ပသုးရိၣ်မဲခိၣ်ကျၢၢ်ခံန့ၣ် ထုးထီၣ်တၢ်ကလုၢ်လၢဘၣ်လဲၤခးကန့ၣ်ကန့ၣ် ဆှၢလီၤပှၤ 400 500 မတၤဒ်အဂီၢ်လဲၣ်. တၢ်တကြၢးတဘၣ်ဘၣ် တၢ်တဂ့ၤတဝါမးန့ၣ် ပသုတဘၣ်သူအီၤတဂ့ၤ. လၢပတၢ်ဖံးတၢ်မၤအဖီခိၣ် လၢပတၢ်တဲအဖီခိၣ်န့ၣ် ပတၢ်စံးတၢ်ကတိၤအဖီခိၣ်န့ၣ် ဘၣ်တသ့ဘျီတခီၣ်န့ၣ် ဒုၣ်ဒါတၢ်ဂီၤစုဂီၤခီကအိၣ်ဝဲလီၤ တၢ်တီၢ်ဖဲန့ၣ်. ပှၤကဲထီၣ်ကညီဖိကဒဲဒဲကဘၣ်အ့ၣ်လိာ်ဝါလိာ်သး ကညီဖိကဒဲဒဲကဘၣ်လီၤမုၢ်လီၤဖးလိာ်သးအဃိန့ၣ် ပှၤတနီၤအကျါန့ၣ် နုာ်လီၤမၤတၢ်ဒီးဒုၣ်ဒါသ့ၣ်တဖၣ်အိၣ်, ဒီးဆှၢန့ၢ်စ့ၢ်ကီးပှၤတၢ်ကတိၤ ဆှၢန့ၢ်စ့ၢ်ကီးပှၤတၢ်ကစီၣ် လၢတၢ်တမ့ၢ်တတီပူၤဘၣ်. ပဘၣ်ဆိကမိၣ်လီၤတံၢ်လီၤဆဲး. သုမ့ၢ်ကိးလၢသုမ့ၢ်ပှၤကညီဖိဒီး သုမ့ၢ်ပှၤကညီကလုာ် သုလီၢ်ကီၢ်န့ၣ် ထံသဘျ့ကီၢ်သဘျ့န့ၣ် ပဘၣ်ဂဲၤဆၢထၢၣ်ဒ်သိးသိး, ပဘၣ်ထိၣ်ဃူထိၣ်ဖိးလိာ်သး ပဘၣ်အဲၣ်လိာ်ကွံလိာ်သးလီၤ ပအဲၣ်ဒိးတဲသးယဲန့ၣ်. ပမ့ၢ်ကညီဖိ ပမ့ၢ်တမၤဃူမၤဖိးတၢ်, ပမ့ၢ်ကညီဖိ ပမ့ၢ်မၤလီၤမုၢ်လီၤဖးတၢ်န့ၣ် တၢ်အဘျုးအဖှိၣ်နီတမံၤဘၣ်. အဝဲန့ၣ် ပတဲပျီပျီဖိလီၤ. ပမ့ၢ်ကညီဖိဒီး ပဘၣ်လီၢ်ကီၢ်ထံသ့တၢ်သဘျ့ဒီး ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိး တၢ်အဲၣ်တၢ်ကွံပူၤသၢ ထိၣ်ဃူထိၣ်ဖိးသကိးသး. တဲဆါတၢ်တဖုန့ၣ် ယကွၢ်န့ၣ် တမ့ၢ်အါဒံအါစှၤဒံစှၤဂၤဖိလီၤ တဲဆါတၢ်နီၤ, နမ့ၢ်ကွၢ်လၢအကွဲးလီၤလံာ်ဧါမတၤန့ၣ်န့ၣ် ပှၤ YouTube အိၣ်တဖျၢၣ်ခံဖျၢၣ် ကွဲးလီၤလံာ် နကွၢ်လၢ ကွဲးလီၤလံာ် ကွဲးလီၤလဲၢ် ပာ်လီၤလံာ် ပာ်လီၤလဲၢ်သ့ၣ်တဖၣ်န့ၣ်န့ၣ် တမ့ၢ်တၢ်လၢအဂ့ၤအဘၣ်ဘၣ်. ကဲထီၣ်ဝဲဒၣ်ဒုၣ်ဒါတၢ်ဂံၢ်ဆူၣ်လီၤ. တကဲထီၣ်ဝဲဒၣ်ကညီဖိတၢ်ဂံၢ်ဆူၣ်ဘၣ်. ပမ့ၢ်ကညီ ပဘၣ်သ့ၣ်ညါလၢပမ့ၢ်ကညီသၢ မ့ၢ်ယၤ, နၤလၢနလီၢ်နကျဲနမၤသ့န့ၣ်မၤဟီ ပတဲထီဘိလီၤ. လၢနကစၢ်ဂုာ်ကျဲးစၢးအလီၢ်န့ၣ် ဂုာ်ကျဲးစၢး, လၢယၤယမၤသ့လီၤယကမၤ, ထီဘိန့ၣ် ပဟ့ၣ်ကူၣ်ဟ့ၣ်ဖးလိာ်သးဒ်န့ၣ်လီၤ. ပတလီၢ်ကီတၢ်သဘံၣ်သဘုၣ်ဘၣ်, ပတလီၢ်ကီတၢ်အ့ၣ်လိာ်ဆိးက့ဘၣ်. ပမ့ၢ်ပှၤကညီဖိဒ်သိးသိး ပဘၣ်အိၣ်မူ ပဘၣ်ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, ပဘၣ်ဆီၣ်ဖျိးပဒုၣ်ပဒါမီၤစိရိၤ လၢထီၣ်ဟံးတၢ်စိတၢ်ကမီၤလၢအဒ့အမ့ၢ်အီၤလဲၤအဖှဲးခဲသ့ၣ်တဖၣ်န့ၣ်, သုကဘၣ်ဆိကမိၣ်တၢ်သ့ၣ်တဖၣ်န့ၣ်ဟီ ဘၣ်မတၤလဲၣ်န့ၣ် သုသ့ၣ်ညါလီၤ. ဆၢကတီၢ်ခဲမုၢ်မဆါတနံၤန့ၣ် ဒုၣ်ဒါန့ၣ်ဘှီလီၤအပှၤအိၣ်လီၤ လၢပပှၤကျါန့ၣ်နီၤ. ထီဘိန့ၣ်ပတဲလီၤ. လၢ KTLA အကျါနာ်က့န့ၣ် ပယီၤအိၣ်, ပယီၤဟဲကဲတၢ်မဲာ်ချံအိၣ်, လၢကီၢ်သူလ့ၤကရၢမိၢ်ပှၢ်အကျါနာ်က့ ပယီၤဟဲကဲတၢ်မဲာ်ချံအိၣ်, ဝဲန့ၣ်ပတဲသုပျီပျီဖိလီၤ. ပမၤတၢ်ကကဲထီၣ်ဝဲဒုၣ်ဒါတၢ်ဂံၢ်ဆူၣ်ဒ်လဲၣ်, ကကဲထီၣ်ဒုၣ်ဒါတၢ်ဂံၢ်စၢ်ဒ်လဲၣ်, လၢပပှၤကလုာ်အကျါန့ၣ် ကကဲတၢ်လီၤမုၢ်လီၤဖးအိၣ်ဒ်လဲၣ် ပဘၣ်ဆိကမိၣ်လီၤတံၢ်လီၤဆဲးတခါက့ၤ. ထီဘိန့ၣ် ပတဲလီၤ ပမ့ၢ်ပှၤကညီဖိ ပတဲန့ၣ် ပတလၢတပှဲၤဘၣ်. ယတၢ်ဂံၢ်စၢ်ဘါစၢ်အိၣ်, ပှၤကိးဂၤဒဲးတၢ်ဂံၢ်စၢ်ဘါစၢ်လီၤ, ပှၤတလၢတပှဲၤနီတဂၤ ယသ့ၣ်ညါ, ဘၣ်ဆၣ်သနာ်က့န့ၣ် ပကဘၣ်ကွၢ်ဒံး ပတဲဆါပခိၣ်ပနၢ်ယါ ပသုးရူၢ်မဲခိၣ်ကျၢၢ်ခံန့ၣ်မ့ၢ် အမၤဘၣ်ဒိဆါသုသူၣ်သုသးဆံးရၤလဲၣ်. သုအဲၣ်ဒိးလၢဖုဘီမတၤကဂီၤဆၢတဲလီၤက့ၤတၢ်လၢတၢ်ဂ့ၢ်ကၠီပူၤမတၤပူၤ, မ့ၢ်တဲဒ်န့ၣ်ဟီန့ၣ်န့ၣ် တမ့ၢ်တၢ်ဂ့ၢ်ကီနီတမံၤဘၣ်. KTLA အသုးခိၣ်, အသုးခိၣ်ကျၢၢ်, ဒီးပဖုဘီမ့ၢ်တဲတကိးတၢ်သ့လီၤ, တမ့ၢ်နီတမံၤဘၣ်. ဝဲပတဲတၢ်ပျီဖိလီၤဝဲန့ၣ် တမ့ၢ်လၢပထီဒုၣ်ထီဒါလိာ်သးဘၣ်. ပကဲထီၣ်ပှၤကညီဖိန့ၣ် ပတလၢတပှဲၤဘၣ်. တၢ်ဖီၣ်သးစုမၤသကိး မ့ၢ်တအိၣ်ဘၣ်ဟးဒီး ပဒွးတဘၣ်ဘၣ်တခါန့ၣ် တၢ်ဂ့ၢ်ကီအိၣ်ထီၣ်ဝဲသ့သ့. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအိၣ်ထီၣ်န့ၣ် ပဖိပလံၤကဲပသုးမုၢ်သံၣ်ဘိတၢ်ဖီလာ်န့ၣ် ကဘၣ်ဒိကနၣ်သးကလုၢ်လီၤနီၢ်ကီၢ်န့ၣ် ကြၢးမၤတကြၢးမၤ, ဂ့ၤတဂ့ၤ, ပကဂီၤဆၢထၢၣ်သကိး, ပကထိၣ်ဃူထိၣ်ဖိးသး ပအဲၣ်ဒိးတဲသးယဲန့ၣ်. မ့ၢ်ဟူဒီး ယနၢ်ဟူထဲသုးရူၢ်မဲခိၣ်ကျၢၢ်ခံဖုဘီန့ၣ် ပှၤကွၢ်တမုာ်ဘၣ်မတၤလဲၣ် ပှၤကတၢထီၣ်ကတၢလီၤ ပနၢ်ဟူဘၣ်ဒီဒူၣ်ဒီထၢ, ကဲဒီးတၢ်သူၣ်တမုာ်သးတမုာ်စ့ၢ်ကီးဘၣ်. ပှၤဂီၤဆၢထၢၣ်စးထီၣ်လၢပှၤကဲသုးဒူဖိတဂၤအသိး, လၢပှၤလဲၤနုာ်တၢ်ပၢၢ်ဆၢသီသီခါအသိး ဂီၤဆၢထၢၣ်မၤဝဲတပတီၢ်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 ဒီး အဆၢကတီၢ်ဘၣ်လၢကဘၣ်ထီၣ်တုၤဝဲသုးရူၢ်မဲခိၣ်ကျၢၢ်ခံဒီး ထီၣ်တုၤဝဲသုးရူၢ်မဲခိၣ်ကျၢၢ်ခံလီၤ. ခါဆူမဲာ်ညါန့ၣ်မ့ၢ် တၢ်မုၢ်လၢ်ကွၢ်စိအိၣ်ဒံးဧါ, အသးသမူကထီဆံးအါလဲၣ်, ကဘၣ်အိၣ်ဒံးတၢ်ဃုထၢခိၣ်နၢ်လၢအသီဆံးယံာ်လဲၣ်, ကြၢးထီၣ်တကြၢးထီၣ်, ပကဘၣ်ဆိကမိၣ်သကိးတၢ်သ့ၣ်တဖၣ်န့ၣ်ဟီ. အလီၢ်လၢဟ့ၣ်ဂံၢ်ဘါန့ၣ် ပကဘၣ်ဟ့ၣ်ဂံၢ်ဘါဒီးဟီ. ပှၤလၢကြၢး ပှၤလၢထီၣ် ကဘၣ်ထီၣ်, ပတဲသးယဲန့ၣ်, ပှၤတဂၤလၢတူၢ်ဆါခီၣ်ဆါအသး ဟ့ၣ်လီၤတ့ၢ်အသး, လၢတၢ်ပၢၢ်ဆၢလၢတၢ်စးထီၣ်အသးသီသီလဲၣ် လၢသုးဂံၢ် သုးဒူစိဖိတဂၤအသိး ဂုာ်ကျဲးစၢးဝဲ, သုးဒူပတီၢ်လဲၤထီၣ်တပတီၢ်တပတီၢ် ကထီၣ်သရၣ်တပျ့ၤ အခံပျ့ၤ အသၢပျ့ၤ ကထီၣ်ဆၣ်တဖျၢၣ် အဆၣ်ခံဖျၢၣ် အဆၣ်သၢဖျၢၣ် အထီထီထီဂုာ်ကျဲးစၢးဝဲတုၤလၢသုးရူၢ်မဲခိၣ်ကျၢၢ်ခံန့ၣ် တမ့ၢ်တၢ်လၢအဘီၣ်ဘၣ်. အတၢ်လဲၤခီဖျိဆံးအါလဲၣ် ပဘၣ်ဆိကမိၣ်. ပဝဲလၢနၤယၤသ့ၣ်တဖၣ်န့ၣ် ပတဲန့ၣ်န့ၣ် တမ့ၢ်လၢပပတီၢ်ထဲန့ၣ်ဘၣ်. တမ့ၢ်လၢပတူၢ်ဆါခီၣ်ဆါသးပတီၢ်ထဲန့ၣ်ဘၣ် ဘၣ်သ့ၣ်ညါ. တၢ်လီၤစၢၤလီၤသွဲၣ်န့ၣ်န့ၣ် ပှၤတပာ်လုၢ်ပာ်ပှ့ၤအထံသိးပှၤတဂၤလၢတူၢ်ဆါခီၣ်ဆါသးလၢ လဲၤတုၤလဲၤကးလၢတၢ်တူၢ်ဆါခီၣ်ဆါသးဘၣ်နီၤ. ဝဲပတဲတၢ်ပပျီဖိလီၤဝဲန့ၣ် ကြၢးလၢပှၤနၢ်ပၢၢ်သ့လီၤ. ဖုဘီန့ၣ် တမ့ၢ်လၢအမိၢ်အပၢ်ကဲကီၢ်ခိၣ်ကဲနၢ်ကဲသုးခိၣ်ကျၢၢ်မတၤ ခိၣ်နၢ်ဒီး အကစၢ်ထီဒါဒီးသုးခိၣ်ကျၢၢ်တဘျီဃီတမ့ၢ်ဘၣ်. အကစၢ်တူၢ်ဆါခီၣ်ဆါအသးလီၤ. ဟ့ၣ်လီၤအသးတပှၢ်ပှၢ်လီၤ ပဘၣ်နၢ်ပၢၢ်အီၤ. ပှၤသ့ၣ်တဖၣ်န့ၣ် လီၤယူးယီၤပာ်ကဲ, ပဘၣ်ပာ်လုၢ်ပာ်ပှ့ၤအီၤဒီးဟီ, တကြၢးလၢပဘၣ်တဲဆူးတဲဆါဘၣ်. အဘၣ်ထဲလဲၣ်အကမၣ်ထဲလဲၣ် ပဘၣ်ဆိကမိၣ်လီၤ. မ့ၢ်ယခိၣ်ယနၢ်တဂၤမၤတၢ်ဘၣ်ထဲလဲၣ်ကမၣ်ထဲလဲၣ်, မ့ၢ်ယသုးဖိတဂၤမၤတၢ်ဘၣ်ထဲလဲၣ်ကမၣ်ထဲလဲၣ်, ပဘၣ်ဆိကမိၣ်, ပဘၣ်ပဲာ်ထံနီၤဖး, ပကဲမိၢ်ကဲပၢ်လံ ပကဲပှၤသူၣ်က့သးပှၢ်လံ. ပကဘံဒီးမဲာ်ဒီး ပကတဲဖုဘီတဂ့ၤဘၣ်, ဖုဘီမ့ၢ်လဲၤခးပှၤ ဖုဘီပျဲလီၤဝဲလဲၤလၢသုးက့ဃု, လဲၤလၢသုးက့လွံၢ် ပှၤလွံၢ်ကယၤယဲၢ်ကယၤမတၤ မ့ၢ်ထီၣ်ခး KTLA မတၤဒ် ဆိကမိၣ်အီၤက့ၤတၢ်တခါန့ၣ်, ယတအဲၣ်ဒိးတဲသးဘၣ်နီၢ်ကီၢ်န့ၣ်, ဘၣ်ဆၣ်သနာ်က့ ယကွၢ်လၢတကြၢးဘၣ်အဃိဒီးယတဲလီၤ. ပဝဲန့ၣ် ပတလိၣ်ဘၣ်သးဒ်န့ၣ်ဘၣ်. ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ, သုကွၢ်လီၤက့ၤဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သူၣ်ရူသရၣ်ကိးဒ်န့ၣ် သုကွၢ်လီၤကွၢ်ဖဲသုးက့ဃုဟီၣ်ကဝီၤအံၤ, ဒ်သိးယတဲတ့ၢ်မ့ၢ်ကီးအသိးလီၤ. ပသုးမုၢ်သံၣ်ဘိ KTLA အအိၣ်ဖဲန့ၣ်, KNLA အဖဲန့ၣ်, PDF အအိၣ်ဖဲန့ၣ်, DKBA အအိၣ်ဖဲန့ၣ်, PC အအိၣ်ဖဲန့ၣ်, မ့ၢ်ယၤ KNDO သုးရ့ၣ်ဃီမတၤအိၣ်ဖဲန့ၣ်ခဲလၢာ်ခဲဆ့လီၤ. ခဲကနံၣ်န့ၣ် သုကနၢ်ဟူဘၣ်လၢ ဒုၣ်ဒါဟဲထီၣ် မၤန့ၢ်ဝဲတၢ်လီၢ်တၢ်ကျဲ ဒွဲၣ်အူထီၣ်ဝဲဒၣ်သုးရ့ၣ် 103 တၢ်လီၢ်တၢ်ကျဲ, တကးဘၣ် KTLA န့ၣ်ကဘၣ်စံၣ်, KNDO ဒီးကဘၣ်စံၣ် ကဘၣ်ပြံပြါလီၤမ့ၢ်ဧါ, တၢ်လီၢ်တၢ်ကျဲဘူးလိာ်သးခဲလၢာ်လီၤ. ပှၤသ့ၣ်တဖၣ်အိၣ်ဖဲန့ၣ် ဖီၣ်သးစုမၤသကိးတၢ်လီၤ. တၢ်အ့ၣ်လိာ်ဆိးက့တအိၣ်ဘၣ်. သုမ့ၢ်တနာ်ယၤဘၣ် သုသံကွၢ်လၢဘိစးလိနီၤ, သုးခိၣ်စးလိဖဲန့ၣ် သုသံလီၤ. အဃိန့ၣ် ပကဘၣ်ဆိကမိၣ် သုသံကွၢ်ယသး ပဒ့ခွါ သုးခိၣ်အဲၣ်မၠးထူ တီခိၣ်ရိၣ်မဲလၢ KNDO တကပၤ ဒီးသုးရ့ၣ်လီၤဆီ သုးရ့ၣ် 103 ဖဲန့ၣ်သ့ၣ်တဖၣ်န့ၣ် အိၣ်လီၤဖဲန့ၣ်ခဲလၢာ်ခဲဆ့လီၤ. တၢ်အ့ၣ်လိာ်ဆိးက့တအိၣ်ဘၣ်န့ၣ်ဧါ. အဃိန့ၣ် ပဘၣ်အိၣ်မူဒ်န့ၣ် ပဘၣ်ကွၢ်လိဝဲသးန့ၣ် ပဘၣ်ဟ့ၣ်ဂံၢ်ဘါသကိးလီၤပသး ဆၢကတီၢ်ခဲအံၤန့ၣ် ပတလိၣ်ဘၣ်တၢ်သဘံၣ်သဘုၣ်ဘၣ်. လၢပတၢ်စံးတၢ်ကတိၤဖီခိၣ်န့ၣ် ဒုၣ်ဒါပှၤတဲပှၤကညီဘၣ်အိၣ်ဒီဒူၣ်ဒီထၢလီၤ. ပဘၣ်ဆိကမိၣ်လီၤတံၢ်လီၤဆဲးက့ၤ. ပမ့ၢ်တဲလၢခိၣ်နၢ်တဂၤန့ၣ် တၢ်ထံၣ်တဂ့ၤတဝါဘၣ် မ့ၢ်လဲၤမၤတၢ်န့ၣ် မ့ၢ်လဲၤခးသံပှၤဝဲန့ၣ်ဝဲန့ၣ်န့ၣ် ကဲထီၣ်ဝဲဒၣ် ပသုးရိၣ်မဲခိၣ်ကျၢၢ်ခံ အတၢ်ကီတၢ်ခဲတၢ်ကိၢ်တၢ်ဂီၤဖးဒိၣ်ညါ. အဝဲမ့ၢ်ခိၣ်နၢ်တဂၤလၢပှၤယူးယီၣ်ပာ်ကဲဘၣ် မ့ၢ်ခိၣ်နၢ်တဂၤလၢပှၤအဲၣ်ဘၣ်အီၤစ့ၢ်ကီးလီၤ. အဃိန့ၣ် ပဘၣ်ဆိကမိၣ်လီၤတံၢ်လီၤဆဲးက့ၤ. ပမ့ၢ်တဲလၢပတဲကမၣ်တၢ်တဘျီတခီၣ်ဒီးဝံၤယၤမ့ၢ်ယၤ လၢပတဲလီၤစိၤဝဲမ့ၢ်ယၤ, ပှၤတဂၤပတဲကမၣ်ဘၣ်အီၤအိၣ်, ပှၤတဂၤတဲကမၣ်ပှၤဘၣ်အိၣ်, အိၣ်ယၤခီယၤခီလီၤ. ဘၣ်ဆၣ်သနာ်က့ အိၣ်လၢနၤယၤ ပဝဲသ့ၣ်တဖၣ်တၢ်ဆၢတဲာ် ပဘၣ်ပျၢ်သးတၢ်ကမၣ်ဒ်လဲၣ် ပဘၣ်သ့ၣ်ညါလီၤပသးအံၤလဲၣ်. အဝဲမ့ၢ်ပှၤကညီ ယမ့ၢ်ပှၤကညီ, ယဲန့ၣ် ယတပာ်ဒ့ပာ်ကမၣ်ဘၣ်. ယတဲလီၤလိာ်ဖိလီၤ, ယတမူတကိး, တဲယၤ ယတဲအီၤ ယပာ်သးသဲန့ၣ်လီၤ. ဘၣ်ဆၣ်န့ၣ် တမ့ၢ်တစၢဃာ်တၢ်ကမၣ်နီတဂၤဘၣ်. ဘၣ်အဝဲမ့ၢ်ပှၤကညီကလုာ်, ယဲယမ့ၢ်ပှၤကညီကလုာ်, ယမ့ၢ်ပာ်ဒ့ပာ်ကမၣ်ပှၤတဂၤန့ၣ်န့ၣ်, ဒ်သိးယပာ်ဒ့ပာ်မၣ်လီၤယကစၢ်သးလီၤ. ဒ်သိးယမၤဒုၣ်ဒါတၢ်ဖံးတၢ်မၤလီၤ ယတဲသး. အဝဲန့ၣ်တဲဒၣ်ပျီပျီဖိလိၤလိၤဖိရှဲရှဲဖိလီၤ. တမ့ၢ်လၢယသူၣ်က့သးက့ၤ သူၣ်ဆါသးဆါ ပှၤတဂၤတုၤလၢယကကူၣ်သံမၤသံအီၤပတီၢ် ယတဆိကမိၣ်ယခိၣ်နူာ်ပူၤဘၣ်. ကလဲၤလၢယသးပှၢ်ယကသံလီၤ. ကလဲၤလၢအဝဲနာ်က့အသးပှၢ်ဒီးကသံလီၤ. အဃိန့ၣ်န့ၣ် ယတပာ်ယသးယန့ၣ်ဘၣ်. တၢ်လၢတဘၣ်ဘၣ်န့ၣ် ပကဘၣ်ဘှီဘၣ်လီၤပသး, တၢ်လၢတဂ့ၤဘၣ်န့ၣ် ပကဘၣ်မၤဂ့ၤထီၣ်. ပအဲၣ်ဒိးတဲသး ပအဲၣ်ဒိးဟ့ၣ်ပလီၢ်ဒၣ်ကညီဖိသ့ၣ်တဖၣ် လၢပတၢ်ဖံးတၢ်မၤ လၢပတၢ်မုၢ်လၢ်ကွၢ်စိအပူၤန့ၣ် ပကဘၣ်ဆိကမိၣ်သကိးလၢ ကညီဖိအတၢ်အိၣ်မူဒီး ပမ့ၢ်ကညီဖိကဘၣ်မၤကညီဖိတၢ်မၤတခါ ပဘၣ်နီၣ်သးန့ၣ်, ပဘၣ်ဂုာ်ကျဲးစၢးသကိးသ့ၣ်တဖၣ်န့ၣ်, ပသုတမ့ၢ်ပှၤသ့ၣ်တဖၣ်ထီဒုၣ်ထီဒါသးဒီယုၢ်တဂ့ၤ. တၢ်သံတၢ်ပှၢ်ပတလိၣ်ဘၣ်ဘၣ်, တၢ်သဘံၣ်သဘုၣ်ပတလီၢ်ကီဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢပလိၣ်ဘၣ်ထံသဘျ့ကီၢ်သဘျ့အဃိန့ၣ် တၢ်သံတၢ်ပှၢ်ကဘၣ်အိၣ်ထီၣ်, တၢ်ဘၣ်သွံကဘၣ်လီၤလူ ညၣ်ကဘၣ်လီၤတဲာ်ကဘၣ်အိၣ်ထီၣ်. အဃိန့ၣ် ပဒုးပခိၣ်ပနၢ်လၢအဒုးတၢ် သုးမုၢ်သံၣ်ဘိလၢအဒုးတၢ်လၢဂဲၤဆၢသ့ၣ်တဖၣ်န့ၣ် အဒုးအဒုၣ်အဒါမီၤစိရိၤန့ၣ် ပဟ့ၣ်ဂံၢ်ဘါအီၤလီၤ. မ့မ့ၢ်လၢအပူၤကွံာ် ပတဲလၢကညီဖိကဒဲဒဲမ့ၢ်ခးလိာ်သး ကညီဖိကဒဲမ့ၢ်ထီဒါလိာ်သးန့ၣ် လံၤတက့ၢ် ခရံာ်တပာ်လၢခိၣ်နူာ်ဘၣ်. အဝဲန့ၣ်ရှဲရှဲဖိလီၤ. ခရံာ်တမၤဘံဘူစ့ၢ်ကီးအခိၣ်နူာ်ဘၣ်. ဆၢကတီၢ်ခဲအံၤ ပဘၣ်ကွၢ်လၢသုးက့ဃုဟီၣ်ကဝီၤအံၤ တၢ်မၤသးဒ်လဲၣ်. ဒုၣ်ဒါအပှၤဟဲထီၣ် မၤဘၣ်ဒိပပှၤကလုာ်ယဲလဲၣ်, မၤဘၣ်ဒိပသုးမုၢ်သံၣ်ဘိဒ်လဲၣ်. ခီဖျိလၢခးဝဲလၢကျိချံတၢ်စုၣ်အၢစုၣ်ပျၢ်အဃိန့ၣ်န့ၣ် ကဲထီၣ်ဝဲဒၣ် ပသုးမုၢ်ဒိၣ်သ့ၣ်တဖၣ်တၢ်ဂ့ၢ်ကီ, တမ့ၢ်ထဲကဲထီၣ် KNDO ဘၣ်, တမ့ၢ်ထဲကဲထီၣ် KNLA ဘၣ်, တမ့ၢ်ထဲကဲထီၣ် KTLA ဘၣ်. သုးလၢဖီၣ်တၢ်စုကဝဲၤလၢအိၣ်လၢသုးက့ဃုဟီၣ်ကဝီၤလၢ အဝဲန့ၣ် ပကီၢ်သူလ့ၤအကျါ သုထံၣ်ဘၣ်ခဲလၢာ်ခဲဆ့လီၤ. တၢ်လီၢ်တၢ်အူကြံးခံတၢ်လီၢ်တၢ်ကျဲသုထံၣ်လီၤ. ဘၣ်တူၢ်တၢ်န့ၣ် တမ့ၢ်တူၢ်တဂၤဘၣ်, တမ့ၢ်ဘၣ်တူၢ်ထဲတဖုဘၣ်, ဘၣ်တူၢ်တၢ်ကိးဖုဒဲးလီၤ, ဘၣ်စံၣ်လီၤကိးဖုဒဲး, ဘၣ်ထိၣ်ပြံပြါသးလီၤ. တမ့ၢ်လၢစံၣ်လၢခးပယီၤတမ့ၢ် တဘူၣ်လၢၤဘၣ်တမ့ၢ်ဘၣ်နီၤ. ခီဖျိန့ၣ် ကဘၣ်နီၣ်ဆိအခံ, ကဘၣ်ထုးပြါဃာ်အသး, ဖဲကွၢ်ဒုၣ်ဒါန့ၣ် ကလူၤခးဘၣ်လၢကဘီယူၤအမတၤ အိၣ်အပတီၢ်ပတီၢ် ပဘၣ်ဆိကမိၣ် အဃိန့ၣ် ပလိၣ်ဘၣ်ကညီဖိလၢထံချၢကီၢ်ချၢထံလီၢ်ကီၢ်ပူၤ ကဖီၣ်သးစုလၢမၤသကိးလၢအဂ့ၤကတၢၢ်, ဆီၣ်ထွဲလိာ်သး ဟ့ၣ်ဂံၢ်ဘါသကိးလိာ်သးဟီ ပအဲၣ်ဒိးတဲယဲန့ၣ်, လၢနမၤသ့အလီၢ်န့ၣ် ဂုာ်ကျဲးစၢး ဃုကျဲဃုကပူၤဆီၣ်ထွဲ, လၢနၤနမၤသ့လၢတၢ်ဘူၣ်တၢ်ဘါအပတီၢ် ဆီၣ်ထွဲ, ဘါသီခါဂ့ၤ, ဘျၢထံဂ့ၤ, ယူၤထံဂ့ၤ, ထီၣ်သ့ၣ်လီၤသ့ၣ်ဂ့ၤ တဘၣ်နီတမံၤဘၣ်. တဂၤလၢတၢ်ဘူၣ်တၢ်ဘါဆီၣ်ထွဲသကိး ပသုးမုၢ်သံၣ်ဘိ ပခိၣ်ပနၢ်ပသုးဒူသ့ၣ်တဖၣ်န့ၣ်, ဒ်သိးကမၤနၢၤကွံာ်ပဒုၣ်ပဒါမီၤစိရိၤသ့ၣ်တဖၣ် ပလိၣ်ဘၣ်ဒီးတၢ်ဃူတၢ်ဖိးဒီး ပအဲၣ်ဒိးဂဲၤဆၢထၢၣ်လၢ တၢ်သူၣ်တဖျၢၣ်ဃီသးတဖျၢၣ်ဃီ ပလိၣ်ဘၣ်ကညီဖိ ကဒဲကဒဲကညီဖိကဘၣ်ဆီၣ်ထွဲလိာ်သး, ကညီဖိကဒဲကဒဲကဘၣ်အိၣ်ဒီးတၢ်ဃူတၢ်ဖိး, ပလိၣ်ဘၣ်သးတယါန့ၣ် ပဂဲၤဆၢထၢၣ်တဲသကိးလီၤ. တမ့ၢ်လၢပတဲသးလၢ social media ပပာ်သးလၢပကူၣ်ဘၣ်ကူၣ်သ့ ပတဲတၢ်သ့ ပတဲတၢ်ဘၣ် ပတဲတၢ်ဘျဲး, တမ့ၢ်ဒ်န့ၣ်ဘၣ်. ခီဖျိလၢပလိၣ်ဘၣ်ထံသဘျ့ကီၢ်သဘျ့, ခီဖျိလၢပလိၣ်ဘၣ်ပခိၣ်ပနၢ်တၢ်ဃူတၢ်ဖိးဒီးသုးမုၢ်သံၣ်ဘိသ့ၣ်တဖၣ်, ကရၢလၢလီၤဖးသ့ၣ်တဖၣ် ပလိၣ်ဘၣ်လၢကဘၣ်ဟဲက့ၤ မၤသကိးတၢ်ဖီၣ်သးစု အိၣ်ဒီးတၢ်ဃူတၢ်ဖိး ဒီးတၢ်နၢ်ပၢၢ်လိာ်သး ပကဆီၣ်ဖျိးပဒုၣ်ပဒါမီၤစိရိၤန့ၣ်န့ၣ် ပလိၣ်ဘၣ်တၢ်သ့ၣ်တဖၣ်န့ၣ် ထီဘိဒီးထီဘိလီၤ. အဝဲန့ၣ်ပတဲတၢ်လိၤလိၤဖိလီၤ. အအံၤဒၣ်မ့ၢ်ဟူထီၣ်ဒီး ယကနၣ်ဒီးဝဲတၢ်ကစီၣ်အံၤ တအဲၣ်ဒိးတဲသးဘၣ်. ဘၣ်ဆၣ်သနာ်က့ထီဘိန့ၣ် ဘၣ်ထံကမၣ်ဖုမုၢ်ဖုဘီလီၤ. ပှၤတဲဆူးတဲဆါ အကလုာ်ကလုာ်, ပှၤကွဲးလီၤလံာ်မတၤလံာ်, ကွဲးလီၤလံာ်လၢပှၤသုးခံ ယိဆူၣ်ခံမတၤ အိၣ်ခဲလၢာ်ကဲလီၤ ပှၤလဲၤ comment လိာ်သး အိၣ်မ့ၢ်ဘၣ်ထံကမၣ်ဖုဘီန့ၣ်ဖးရၤညါ, ဖုဘီန့ၣ်တသီၣ်တသဲဒ်န့ၣ်ဘၣ်. ဖုဘီန့ၣ်တဃူတၢ်က့တၢ်ကျိၤဘၣ် အသုးက့သ့ၣ်တဖၣ်န့ၣ်တြီဝဲလီၤ ဂဲၤဆၢထၢၣ်လီၤ ဘၣ်တြီဆၢဒုၣ်ဒါလီၤ. တမ့ၢ်လၢကညီဖိဒဲဒဲကဘၣ်ခးသံအသးတမ့ၢ်ဘၣ်. ပှၤဂုာ်ကျဲးစၢးတမီၢ်န့ၣ်ဒီး သုမ့ၢ်တနၢ်ပၢၢ် သုမ့ၢ်အဲၣ်ဒိးတဲဆါဒီး သုအဲၣ်ဒိးမၤလီၤဖးကညီဖိ, သုအဲၣ်ဒိးမၤလီၤဖးက့ၤ ပသုးရ့ၣ်မဲခိၣ်ကျၢၢ်ခံဖုဘီ, ဒီးထံဖိကီၢ်ဖိကမျၢၢ်ဖိ, ဒီးထံချၢကီၢ်ချၢသ့ၣ်တဖၣ်, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. အဃိန့ၣ် ယအဲၣ်ဒိးတဲသးကညီဖိလၢဖီၣ်တၢ်စုကဝဲၤသ့ၣ်တဖၣ် သ့ၣ်ညါလီၤသုသး, သုမ့ၢ်ကညီဒ်လဲၣ်တကလုာ်လဲၣ်. သုမ့ၢ်သ့ၣ်ညါသးလၢမ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ကညီ KNDO မ့ၢ် ပှၤလၢဖီၣ်တၢ်စုကဝဲၤလၢထီဒါက့ၤအဒုၣ်အဒါမီၤစိရိၤသ့ၣ်တဖၣ်မ့ၢ်ဂ့ၤန့ၣ် OK, မ့ၢ်တၢ်လၢအဂ့ၤလီၤ. ယတတဲတဲသီနီတဖုဘၣ်. ယဟ့ၣ်ဂံၢ်ဘါသုလီၤ. ယဂုာ်ကျဲးစၢးနသုဂီၢ်လီၤ တသ့ဖဲအသ့. အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ် ဆၢကတီၢ်ဘၣ်လၢပဘၣ်ဃူဘၣ်ဖိးလံ ပတဲဝံၤလံ. တမ့ၢ်လၢပကတဲလၢ 2023 သုကထံၣ်ဘၣ်လၢ တၢ်ကဘၣ်မၤသးဖးဒိၣ်အမတၤယဲန့ၣ် တၢ်ဘျုးအဖိတအိၣ်ဘၣ်. တၢ်န့ၣ် အိၣ်ဒၣ်လၢပကဘၣ်ဂဲၤဆၢထၢၣ်သကိးလၢနၤနမၤသ့အလီၢ်မၤ ယၤယမၤသ့အလီၢ်မၤ ပဘၣ်ဘၣ်သးညါလီၤ. တၢ်တမံၤတမံၤန့ၣ် ပအဲၣ်ဒိးတဲသးယဲန့ၣ် ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံပူၤ, အအံၤပှၤတဲဒီးလၢ သုးက့လွံၢ်န့ၣ် KNLA အပှၤအိၣ်လၢအဂၤ 20 လၢၤဝဲဒၣ်, တဟါန့ၣ်ပှၤတကြၢးတဲဘၣ်ဒီးန့ၣ် ပှၤကတိၤဒ်န့ၣ်သ့ၣ်တဖၣ်န့ၣ် တၢ်ဘျုးအဖိတအိၣ်ဘၣ်, တကြၢးလၢပပာ်လုၢ်ပာ်ပှ့ၤလိာ်သးလၢၤဘၣ်. ရှဲရှဲဖိလီၤ ယတဲဒၣ်န့ၣ် တၢ်နံၣ် 70 ဘျဲၣ်လံဒီး သုးကအိၣ်လၢအဂၤ 20 လီၤ ခီမ့ၢ်အိၣ်လၢၤဝဲ နသုးဒုန့ၣ် တီၢ်သံအီၤဝံၤလီၤ သးမၤမလီၤလီၤ အဂၤ 20 လီၤ. အဃိန့ၣ် ပမ့ၢ်ပှၤကညီန့ၣ်န့ၣ် ပကတိၤဃူတိၤဖိးသးတသ့ဘၣ်. အိၣ်လၢပဒုးလီၤမုၢ်လီၤဖးအဒီယုၢ်လီၤ. တမ့ၢ်တၢ်ကဲဘျုးကဲဖှိၣ်လၢပပှၤကလုာ်အဂီၢ်ဘၣ်. တမ့ၢ်တၢ်ကဲဘျုးကဲဖှိၣ်စ့ၢ်ကီးလၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်ဘၣ်. ဒီးတမ့ၢ်တၢ်ကဲဘျုးကဲဖှိၣ်ထံဖိကီၢ်ဖိကမျၢၢ်လၢ ဒိကနၣ်တၢ်ကစီၣ် ဒိကနၣ်တၢ်ပဲာ်ထံနီၤဖးသ့ၣ်တဖၣ်လၢအဂီၢ် တကဲတၢ်ကဲဘျုးကဲဖှိၣ်ဘၣ်တကးဒံးဘၣ် ကဲထီၣ်တၢ်အ့ၣ်လိာ်ဆိးက့ ကဲထီၣ်စ့ၢ်ကီးတၢ်ထံၣ်ကမူၤထံၣ်ကမၣ်လီၢ်က့ၤသး, ကဲထီၣ်စ့ၢ်ကီးတၢ်ထံၣ်ကမူၤထံၣ်ကမၣ်ဝဲဒၣ်ခိၣ်နၢ်တၢ်ဖံးတၢ်မၤတၢ်လဲၤကျဲသ့ၣ်တဖၣ်. အဃိန့ၣ် ပဝဲန့ၣ် ပတလိၣ်ဘၣ်သးတၢ်ဒ်န့ၣ်ဘၣ်. ပလိၣ်ဘၣ်လၢကညီဖိကဘၣ်သ့ၣ်ညါလၢကညီဖိ, ကညီဖိဂဲၤဆၢထၢၣ်ကဘၣ်မၤကညီဖိတၢ်မၤ, အဝဲန့ၣ်ပလိၣ်ဘၣ်သးဒ်န့ၣ်လီၤ. ဂဲၤဆၢထၢၣ်တကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး KTLA ယတတဲဘၣ်, KNLA ယတဲဘၣ်, KNDO ယတတဲဘၣ်, PDF လၢအထီၣ်မၤတကိးလၢ ပဝဲသ့ၣ်တဖၣ်အကျါန့ၣ် ပတတဲဘၣ်. ခီဖျိလၢကရၢမိၢ်ပှၢ်န့ၣ်န့ၣ် အအိၣ်ပှၤသ့ၣ်ညါကီၢ်သူလ့ၤကရၢမိၢ်ပှၢ်, အကလုၢ်တီၤဖီလာ်, ကညီဖိ မ့ၢ်ဂ့ၤ ပယီၤအကလုာ် PDF လၢတၢ်ကဲအသးလၢကီၢ်ပယီၤပူၤ သုကထံၣ်ဘၣ်လီၤ. လၢမ့ၢ်အီၤလဲၤထီၣ်အံၤတၢ်စိတၢ်ကမီၤဆၢကတီၢ်ခါန့ၣ်န့ၣ် အသုဝဲန့ၣ်သ့ၣ်ညါဝဲလံ, လၢအပူၤကွံာ်ဖုဘိမၠးတူၢ်လိာ်ဝဲဒၣ် 88 ဖုဘိမၠးတူၢ်လိာ်ဘၣ်ဝဲဒၣ် အောင်ဆန်းစုကြည် အပှၤတဘျီလံ. အဃိန့ၣ် အသုဝဲသ့ၣ်ဟဲထီၣ်ဒီးပာ်ဖှိၣ်လိာ်သးလီၤ. ဒီးခဲအံၤန့ၣ် သ့ၣ်ညါလၢပှၤကညီန့ၣ် တမၤသံနါစံးနါစိၤတၢ်ဘၣ်. ပှၤကညီဖိန့ၣ် တူၢ်လိာ်အီၤလီၤ. ကရၢမိၢ်ပှၢ်တူၢ်လိာ်လီၤန့ၣ် ဟဲထီၣ်ဝဲ, ပှၤတနီၤတဲလၢမၤသကိးဒီးဒုၣ်ဒါ, မၤသကိးဒီးပယီၤ, မ့ၢ်အမၤသကိးတၢ်, မၤသကိးတၢ်ဘၣ်ဆၣ်သနာ်က့န့ၣ် တမ့ၢ်လၢ ထံဖိကီၢ်ဖိကမျၢၢ်ဖိ ပယီၤကလုာ် ထံဖိကီၢ်ဖိကမျၢၢ်ဖိသ့ၣ်တဖၣ်ဟဲထီၣ်ဒီဒူၣ်ဒီထၢ, မ့မ့ၢ်ပှၤလၢ မ့ၢ်မၤသကိးဒီးပယီၤလီၤတံၢ်လီၤဆဲး သုဘၣ်ဆိကမိၣ်လၢ ပှၤဟဲထီၣ်အဂၤပှဲၤန့ၣ် အဂၤလၢအကထိန့ၣ် ပှၤကဖီၣ်ပှၤက့ၤဆှၢလီၤဧါ သၢမ့ၢ်ဧါ. ဖုဖုကဒိကဟ့ၣ်လီၤဝဲဒၣ် မ့ၢ်အီၤလဲၤလၢပယီၤသ့ၣ်တဖၣ်န့ၣ်ဧါ သၢမ့ၢ်ဧါ. ဖုဖုကၠီနံၤကဟ့ၣ်လီၤဝဲတၢ်သ့ၣ်တဖၣ်န့ၣ် ကဟ့ၣ်လီၤလၢမ့ၢ်အီၤလဲၤစုပူၤဧါ သၢမ့ၢ်ဧါ. တဟ့ၣ်လီၤဝဲဘၣ်. တၢ်တမံၤတမံၤန့ၣ်န့ၣ် မ့မ့ၢ်တခီန့ၣ် ဂုာ်ကျဲးစၢးဝဲ, ဃုန့ၢ်စၢၤဝဲအတၢ်လီၢ်တၢ်ကျဲ, ဃုန့ၢ်ဝဲတၢ်အိၣ်တၢ်ဆိးအလီၢ်, ဃုန့ၢ်စၢၤဝဲတၢ်စုကဝဲၤသ့ၣ်တဖၣ် ပကဘၣ်နၢ်ပၢၢ်လိာ်သးက့ၤ ပကဲထီၣ်ပှၤကညီန့ၣ် တၢ်ကတိၤလၢတကြၢးကတိၤတကြၢးတိၤ တၢ်လီၤမုၢ်လီၤဖးအကျဲန့ၣ် ပသုတဃူအီၤတဂ့ၤ ပအဲၣ်ဒိးတဲသး. မ့မ့ၢ်တခီန့ၣ် ပကတိၤဃူတိၤဖိးလီၤ. ဘၣ်ဆၣ်သနာ်က့န့ၣ် သုဘၣ်နၢ်ပၢၢ် တၢ်လၢ 88 အစိၤန့ၣ် ပှၤလၢအမၤလီၤပှီၢ်မၤနၢၤပျီန့ၣ် မတၤလဲၣ်. ဒုၣ်ဒါပှၤဟဲထီၣ်လၢပကျါ, လၢပှၤဂ့ၤအကျါန့ၣ် ပၣ်ဃုာ်ဒီးပှၤအၢလီၤ ပအဲၣ်ဒိးတဲသး. ပဘၣ်နၢ်ပၢၢ်ဆိဒီးတခါန့ၣ် တၢ်တမံၤတမံၤန့ၣ် ပမ့ၢ်ဆိကမိၣ်မ့ၢ်တတုၤဃီဘၣ်န့ၣ် ပထံၣ်လီၤလၢခိၣ်နၢ်သ့ၣ်တဖၣ်လဲၤမၤသကိးဒီးပယီၤ, ခိၣ်နၢ်သ့ၣ်တဖၣ်မၤအီၤစံးဘီယဲၢ်မုၢ်ကျိၤဝဲၤကွာ်, ခိၣ်နၢ်သ့ၣ်တဖၣ်ဖီၣ်သးစုဒီးပယီၤ, ဒီးမ့ၢ်ဖီၣ်သးစုဒီးပယီၤ မ့ၢ်အီၤလဲၤကဃ့က့ၤအပှၤသၢ အပှၤဒီဒူၣ်ဒီထၢဒီး ဟဲထီၣ်ဖဲန့ၣ် ကြၢးဆှၢန့ၢ်ယၤ ကၠီၤသူဝဲန့ၣ် ကၠီၤဝါဝဲန့ၣ်မ့ၢ်ဧါ, NUG ပှၤမတၤပှၤဟဲအိၣ်ဖဲဒီဒူၣ်ဒီး ပှၤကဆှၢလီၤဝဲဧါသၢမ့ၢ်ဧါ, ပအဲၣ်ဒိးတဲသးယဲန့ၣ်မ့ၢ်ဧါ. အဃိန့ၣ် ပဘၣ်ဆိကမိၣ်က့ၤတၢ်တခါန့ၣ် မ့ၢ်အဘၣ်ထဲလဲၣ်ကမၣ်ထဲလဲၣ်န့ၣ် ပမ့ၢ်ပှၤကညီဖိဒ်သိးသိးလီၤ. ပတဲန့ၣ် မ်သုတဘၣ်ဒိဆါလိာ်သးတဂ့ၤအဂီၢ်ဒီး ပအဲၣ်ဒိးဂုာ်ကျဲးစၢးသကိးလၢလီၢ်ကျဲတဂၤလၢသန့ၣ်ဒီးဝဲ ထိၣ်ဃူထိၣ်ဖိးလိာ်သးဟီ, ဂဲၤဆၢထၢၣ်သကိးဟီ ထီဘိန့ၣ်ပတဲလီၤ. လၢသုးက့တၢဟီၣ်ကဝီၤသုကထံၣ်ဘၣ်လီၤနီၤ. ကီၢ်ပယီၤထံဖိကီၢ်ဖိကမျၢၢ်ဖိသ့ၣ်တဖၣ်ဟဲထီၣ်စံၣ်အိၣ်ဒီဒူၣ်, ဟဲမၤသကိးတၢ် သုးက့တၢ သုးက့ယဲၢ်အိၣ်လီၤ. ဘၣ်ဆၣ်သနာ်က့န့ၣ် သုးက့နွံသ့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ပှၤတက့ၤဆှၢလီၤလၢ မ့ၢ်အီၤလဲၤအိၣ်နီတဂၤဘၣ်. ပကဘၣ်ဆိကမိၣ်က့ၤ ပတဲဒၣ်န့ၣ် မ့ၢ်အဘၣ်ထဲလဲၣ်ကမၣ်ထဲလဲၣ်န့ၣ်န့ၣ် သုမ့ၢ်ဟူးဒီးသုထံၣ်အမၤသကိးတၢ် မ့ၢ်အမၤဒ်အမၤဝဲခိၣ်နၢ်လၢအဒိၣ်ထီၣ်ဒီးမၤသကိးစံးဘီယဲၢ်မုၢ်ကျိၤဝဲၤကွာ်လီၤ. ဘၣ်ဆၣ်သနာ်က့န့ၣ် ပတပာ်ဒ့ပာ်ကမၣ်ဘၣ် ကမၤဒၣ်ဝဲ, အမၤသူဒီးပှၤတဲလၢသူဒီး casino အမတၤ ဖါတံၢ် Roger Khin အမတၤ ဖုဖုကဒိအမတၤ ဖုကၠီနံၤဧါ, ဒီးမီၤဆံသူဧါ ဒီးတရူးဧါ မတၤ ဖီၣ်သးစုန့ၣ် အိၣ်ခ့ကဖီၣ်ဒၣ်ဝဲ, တၢ်ကီတၢ်ခဲမ့ၢ်ဘၣ်အီၤန့ၣ် တဘၣ်လၢထံဖိကမျၢၢ်ဖိသ့ၣ်တဖၣ်ဘၣ် ကဘၣ်လၢအသုဝဲသ့ၣ်လီၤ. ပှၤမ့ၢ်ဖီၣ်ဃံးအီၤသ့ၣ်ကဘၣ်အဝဲသ့ၣ်လီၤ. ပအဲၣ်ဒိးတဲသးယဲန့ၣ် ဘၣ်ဆၣ်သနာ်က့န့ၣ် ပကဘၣ်ဆိကမိၣ်တခါလၢ ပမ့ၢ်ကညီဖိဒ်သိးသိးလီၤ. ပကဘၣ်ဆိကမိၣ်လီၤတံၢ်လီၤဆဲး. ပတဲပှၤသ့ၣ်တဖၣ်န့ၣ် က့ၤဘၣ်အံၤပကစၢ်လီၤ. တၢ်အဝဲမ့ၢ်ပှၤကညီ ယမ့ၢ်ပှၤကညီ, ပမ့ၢ်တဲလၢပှၤကညီကလုာ်လီၤလွဲၢ်လံ. အဃိန့ၣ် ပဘၣ်ဆိကမိၣ်, မ့မ့ၢ်လၢအမၤသကိးဒုၣ်ဒါဒ်မ့ၢ် ဘၣ်မၤသကိးလဲၤအီၣ်မ့ၢ်ဧါ, စံးဘီယဲၢ်မုၢ်ကျိၤဝဲၤကွာ်ဒီးကမၤဝဲဒၣ် တၢ်ပှၤလုၢ်အီၤတအိၣ်က့ၤ ပှၤလုၢ်အီၤမ့ၢ်အိၣ်ဒီး အကစၢ်တမၤဝဲက့ၤဘၣ် သးယဆိကမိၣ်သး, တဂၤလၢကူၣ်သ့ဒီးမၤလီၤမ့ၢ်ဧါ, ဒုၣ်ဒါဒီးနလဲၤမၤသကိးဒီး မ့ၢ်ဟ့ၣ်ပၠးနၤလၢက့ဒ် ပဘၣ်မၤဝဲသး, ပဘၣ်ဆိကမိၣ်ဝဲယသးမ့ၢ်ဧါ, နဆိကမိၣ်ဝဲဒ်အလီၤကတၢၢ်ဝဲလၢဝဲယၤ နဘၣ်ဆိကမိၣ်ယဲန့ၣ်. အဃိန့ၣ်န့ၣ် ပကဲထီၣ်ပှၤကညီဖိသ့ၣ်တဖၣ်န့ၣ် ပဘၣ်နၢ်ပၢၢ်လိာ်သးလီၤ. ပကဲထီၣ်ပှၤကညီအံၤ မ့ၢ်ကနၣ်လၢတၢ်ကစီၣ်န့ၣ် ပှၤတဲယါန့ၣ် NCA ပှၤ NCA ပှၤဒီယုၢ်န့ၣ် တၢ်အံၤဒီး ပကဘၣ်ပဲာ်ထံနီၤဖးအီၤ, ပကဘၣ်ဆိကမိၣ်လီၤတံၢ်လီၤဆဲး. ပမ့ၢ်တဲလၢဖုဘီမၤသကိးတၢ်ဒီးပယီၤ, ဖုကၠီနံၤမၤသကိးတၢ်ဒီးပယီၤ, ဖုဖုကဒိမၤသကိးတၢ်ဒီးပယီၤ, မ့ၢ်ယ KTLA သုးခိၣ်ကျၢၢ်နၢ်မၤသကိးဒီးပယီၤက့ၤ အတလီၤဆီ ယတၢ်လိၤယတဲလိၤလိၤလီၤ, ယဂဲၤဆၢထၢၣ်ဘျၢဘျၢဖိလီၤ. ယအဲၣ်ပှၤကိးဂၤဒဲးလီၤ. ယတလီၢ်ကီလၢ KTLA သုးခိၣ်ကျၢၢ်သံဘၣ်. ယတလီၢ်ကီလၢ KNU ဖုဘီမတၤခိၣ်နၢ်လၢအဒိၣ်အထီလၢဂဲၤဆၢထၢၣ်ထံကီၢ်ပှၤကလုာ်အဂီၢ်သံနီတဂၤဘၣ်. ယအဲၣ်ဒိးတဲသးယဲန့ၣ်, တၢ်ခဲလၢာ်န့ၣ် ကဘၣ်နၢ်ပၢၢ်လိာ်သး, လၢ KNLA အကျါဒီး ကလုာ်ဒူၣ်ပာ်လီၤ, လၢ KTLA အကျါဒီး ကလုာ်ဒူၣ်ပာ်လီၤ. ဝဲပတဲတၢ်ပျီဖိလီၤဝဲန့ၣ် တမ့ၢ်လၢပပျံၤတၢ်ဘၣ်, ပတဲတၢ်လိၤလီၤ. တမ့ၢ်လၢယအုၣ်ယူၤဒီးယတဲယဲန့ၣ်တမ့ၢ်ဘၣ်နီၤ, ပှၤထံၣ်လၢပှၤမဲာ်ပှၤနါကိးဂၤဒဲးလီၤ. ပှၤမ့ၢ်တဆိက့ဘၣ် ပှၤမဲာ်ချံလၢအထံၣ်တၢ်သ့ၣ်တဖၣ်န့ၣ် အထံၣ်ဝဲလီၤ. အဃိန့ၣ် ပဘၣ်ဆိကမိၣ်, ပှၤလၢကမၤလီၤဖးပှၤ, ပှၤလၢကဒုးလီၤဆီက့န့ၣ် ကမ့ၢ်မတၤလဲၣ် ပဘၣ်နၢ်ပၢၢ်ဆိတၢ်ဝဲန့ၣ်တထံၣ်. တၢ်တမံၤတမံၤန့ၣ် တၢ်ဝဲန့ၣ် ပဆိကမိၣ်မ့ၢ်တတုၤဃီၤတီၤဃီၤဘၣ်န့ၣ် ကမၤလံ. ပတၢ်ထံၣ်တဒ်သိးဘၣ်အဃိန့ၣ် ပတၢ်လဲၤကျဲတဒ်သိးဘၣ်. တၢ်မုၢ်လၢ်ကွၢ်စိလၢပကဘၣ်လဲၤတုၤလၢဖီတၢၣ်န့ၣ် ဘၣ်သ့ၣ် ပတၢ်ထံၣ်မ့ၢ်တဒ်သိးဘၣ်န့ၣ် လံၤတက့ၤပလဲၤတတုၤနီတဂၤဘၣ်. အဝဲန့ၣ်ပဘၣ်ဆိကမိၣ်တၢ်ဝဲန့ၣ်, ဒ်သိးပတၢ်မုၢ်လၢ်ကွၢ်စိဒီး ပကလဲၤတုၤလၢဖီတၢၣ်အဂီၢ်န့ၣ် OK KTLA သုးခိၣ်ကျၢၢ် ဂဲၤဆၢထၢၣ် ဒုးတၢ်ပျီပျီဆှဲဆှဲ မၤထီၣ်မိၢ်မိၢ်နီၢ်နီၢ်, KNDO ဂဲၤဆၢထၢၣ်ပျီပျီဆှဲဆှဲ ဒုးတၢ်မိၢ်မိၢ်နီၢ်နီၢ် မ့ၢ်ယၤသုးခိၣ်ဆံးလ့ၣ် သုးခိၣ်ကျၢၢ်ဆံးလ့ၣ်မတၤ, နီၢ်ဖုဘီမ့ၢ်ဂ့ၤ, တဂၤလၢအလီၢ်ကျဲ တဂၤလၢအသနၢၣ်ဒၣ်ဝဲဂဲၤဆၢထၢၣ်အီၤလၢတၢ်သူၣ်ဖျၢၣ်ဃီသးတဖျၢၣ်ဃီ, ပတဲလၢပကဒုးဒုးဒၣ် ပဘၣ်ဒုးဒုးဒၣ်လီၤ. အဃိန့ၣ် ပဘၣ်ဆိကမိၣ်တၢ်လီၤတံၢ်လီၤဆဲးတခါတခါ ယဲန့ၣ် ယတဲတမ့ၢ်လၢယသူၣ်က့ၣ်သးက့ၤ သုးခိၣ်ကျၢၢ်နၢၤဒါမတၤပှၤကညီနီတဂၤဘၣ်. ယအဲၣ်ပှၤကိးဂၤဒဲးလီၤ ထီဘိန့ၣ်ယတဲလီၤ. ပှၤလၢအဂဲၤဆၢထၢၣ် မ့ၢ်ဒုးဒၣ်ထံအကီၢ်အပှၤကလုာ်အဂီၢ်န့ၣ် လံၤတက့ၤ ခရံာ်တထီဒုၣ်ထီဒါနီတဂၤဘၣ်. ခရံာ်ယိၤပာ်ကဲအကိးဂၤဒဲးလီၤ. မ့မ့ၢ်ပှၤလၢအဂဲၤဆၢထၢၣ်ထီဒါက့ၤအပှၤကလုာ်ဒီး ခရံာ်တပာ်လၢခိၣ်နူာ်ဘၣ်. ဘၣ်မတၤယထံၣ်လၢအပူၤကွံာ် ကရၢလၢလီၤဖးန့ၣ် အါတက့ၢ်ထီဒါက့ၤအမိၢ်အပၢ်လီၤ. ယတဲလီၤလိၤလီၤ. ပကကွၢ်လၢလ့ထ့အစိၤန့ၣ် ထီဒါက့ၤလီၤ. ဖဲန့ၣ်အဆၢကတီၢ်ဖုဘိမၠးမ့ၢ်ဘၣ်ရှ့ကၠီလ့က့ၤ, ပှၤရှ့အီၤပျးလီၤ. ဘှံးဘှီၣ်ဘျီဟီလီၤဒ်ဧါ. အဝဲန့ၣ်ရှဲရှဲဖိလီၤ. လီၢ်ခံ 94 DKBA ဂဲၤဆၢထၢၣ်, DKBA ဂဲၤဆၢထၢၣ်တခါန့ၣ် လီၤပှီၤပရိၢ်ဘျီဟီလီၤနမၤတဲ. ပဟံၣ်ပဃီမးပထံၣ်နီတမံၤဘၣ်. ဘၣ်ဆၣ်သနာ်က့ လီၢ်ခံန့ၣ် DKBA န့ၣ် သ့ၣ်ညါလီၤက့ၤအသး ဟဲက့ၤကဒါက့ၤ, ဟဲက့ၤမၤသကိးက့ၤဒၣ် သ့ၣ်ညါလီၤက့ၤသး. ပယီၤဝဲန့ၣ်တဂ့ၤဘၣ်. ပလဲၤမၤသကိးဒီး မ့ၢ်အီၤလဲၣ်အပှၤသ့ၣ်တဖၣ်တဂ့ၤဘၣ်. နံၤဝ့သီၡ့ခ့ညိသ့ၣ်တဖၣ်န့ၣ် ပလဲၤမၤသကိးတညီဘၣ်. DKBA ဟဲက့ၤထုးဖးက့ၤအသး, BGF က့ၤထီၣ်ဒီးတီခိၣ်ရိၣ်မဲလၢမီၤဆံၣ်သူးသ့ၣ်ဖှဲး, မ့မ့ၢ်လၢ ဘိၣ်ကၠီၤသဲး, ဖုပိာ်ဘံၣ်, ပှၤသ့ၣ်တဖၣ်န့ၣ် ဟဲက့ၤထီၣ်ကဒါက့ၤ, ခဲကနံၣ်န့ၣ် မၤသကိး အိၣ်လၢကရၢမိၢ်ပှၢ်အကျါ, အိၣ်လၢကီၢ်သူလ့ၤပူၤ, အိၣ်လၢသုးက့ဃုဟီၣ်ကဝီၤ, လဲၤတၢ်ဒုးတၢ်ယၤလဲၤဒ်သိး မၤဒ်သိးအီၣ်ဒ်သိး တၢ်ဂ့ၢ်ကီတအိၣ်နီတမံၤဘၣ်ဒံးဧါ. ပဘၣ်ဆိကမိၣ်တၢ်တခါအံၤလီၤ. အဃိန့ၣ် တၢ်လၢပတဲအီၤန့ၣ် တဘျီတခီၣ်န့ၣ် အဘၣ်အိၣ်အကမၣ်အိၣ်လီၤ. ပဝဲန့ၣ် ပတအဲၣ်ထီဒါနီတဂၤဘၣ်. ဘၣ်ဆၣ်သနာ်က့ တၢ်မ့ၢ်တၢ်တီန့ၣ် ပတဲတၢ်မ့ၢ်တၢ်တီဖိလီၤ. ပလဲၤခီဖျိဘၣ်ယဲန့ၣ်ဒီး ပတဲကန့ၣ်လီၤ. တမ့ၢ်လၢပဘံၣ်ဒီးမဲာ်ပအုၣ်ယူၤပကးပကီၢ်တမ့ၢ်ဘၣ်. အဃိန့ၣ် ယဲန့ၣ် ယတထီဒါပှၤကညီနီတဂၤဘၣ်. ယဟ့ၣ်ဂံၢ်ဘါဘၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ မ့ၢ်အိၣ်ဒီးပှၤတဲဆါအီၤဖုဘီတဂၤန့ၣ် ဖုဘီနာ်က့ဘၣ်ဒီးနူၤကိၢ်နၢ်ကိၢ်ကမံမီၢ်ပျီၢ်သီအၢတၢ်ဒီဒူၣ်လီၤ ယဆိကမိၣ်သး. အဃိတကြၢးတဘၣ်ဘၣ် ပကဲထီၣ်ပှၤကညီန့ၣ် သုထံၣ်လၢဖုဘီတဂၤအၢ မ့ၢ်သုကမၤလီၤဖးယဲလီၤ. ဒ်သိးပှၤတဲယဲလၢအပူၤကွံာ် ယၤယမၤလီၤဖးဝဲဒၣ်ဖုဘီဒီးသုးခိၣ်ကျၢၢ်နၢၤဒါ, ယတပာ်ယသးဒ်န့ၣ်ဘၣ်. ယကဲဖုဘိၣ်မူကၠီၤန့ၣ်အထွံၣ်, ယကဲ NCA အထွံၣ်, ယကဲဖုဘုကဒိအထွံၣ် တဝဲဒၣ် ဖုဘိၣ်မူတိစ့ဖိအထွံၣ်ယၤ, ယကဲအတၢ်မဲာ်ချံယၤ, ယကဲ NCA တၢ်မဲာ်ချံယၤမတၤ, ယနၢ်ဟူဘၣ်ဒၣ်ကန့ၣ်. ဘၣ်ဆၣ်သနာ်က့န့ၣ် ခရံာ်တပာ်ဒီးနီတမံၤဘၣ်. ခီဖျိလၢယဒိးလၢပှၤဟီၣ်ခိၣ်ဖိ အတၢ်ထံၣ်အိၣ်တုၤန့ၣ် တၢ်တဲအိၣ်တုၤန့ၣ်လီၤ. ယတပာ်ဒ့ပာ်ကမၣ်ဘၣ် ကတဲဒၣ်ဝဲတၢ်ဂ့ၢ်ကီတအိၣ်ဘၣ်. မုၢ်တနံၤဒီးကသ့ၣ်ညါလီၤက့ၤအသးလီၤ. ယပာ်သးန့ၣ် ပျီပျီဖိရှဲရှဲဖိလီၤ. တၢ်လိၤလိၤယတဲလိၤလိၤလီၤ. တမ့ၢ်လၢယထီဒုၣ်ထီဒါပှၤကလုာ်ဘၣ်, ယဟ့ၣ်ဒုးနၢ်ပၢၢ်အီၤ. ကရၢလၢအလီၤဖးမ့ၢ်တထီဒါက့ၤအပှၤကလုာ်ဘၣ်န့ၣ် အိၣ်ဖဲလဲၣ်တဖုလဲၣ် ဒုးနဲၣ်ယၤဒံး. တဂၤတကဲးန့ၣ် ကဘၣ်ထီဒါဝဲလီၤ ယသ့ၣ်ညါ. DKBA လီၤဖး, DKBA အစိၤခါန့ၣ် ခးက့ၤအပှၤကလုာ်, ဘျီန့ၣ် လီၢ်ခံသ့ၣ်ညါလီၤက့ၤအသး လီၤဖးကဒါ BGF, BGF က့ၤထီဒါက့ၤအပှၤကလုာ်. အဝဲန့ၣ် ယတဲပျီပျီရှဲရှဲဖိလီၤ. ထံလီၢ်ကီၢ်သူကွၢ်လီၤကွၢ် ပှၤလၢလဲၤခီဖျိဘၣ်တၢ် ပှၤဟဲအိၣ်ထံကျါကီၢ်ချၢသ့ၣ်တဖၣ်န့ၣ် သ့ၣ်ညါဝဲခဲလၢာ်လီၤ. ဘၣ်ဆၣ်သနာ်က့ ကမၣ်လံန့ၣ် ဝံၤကဒါယခိၣ်ဟဲက့ၤ ဘှီဘၣ်မၤသကိးက့ၤတၢ်, တဂၤဒီးတဂၤ ဆီၣ်လီၤက့ၤသး, ဟံးလီၤတစု ဖီၣ်သးစု မၤသကိးလၢအဂ့ၤကတၢၢ် ပလိၣ်ဘၣ်သးတယဲန့ၣ်လီၤ. ပတလီကီတၢ်သဘံၣ်သဘုၣ်ဒီယုၢ်ဘၣ်. ပှၤမ့ၢ်တဲဖဲလဲၣ်တဲတဲန့ၣ်န့ၣ်, ပှၤမ့ၢ်တဲလၢ ပကဂဲၤဆၢလၢပထံပကီၢ်ပပှၤကလုာ်လီၤ, ပကဂဲၤဆၢထၢၣ်ထီဒါ, ပကဂဲၤဆၢထၢၣ်ထီဒါပဒုၣ်ဒါမီၤစိရိၤလီၤန့ၣ်န့ၣ် ပကဘၣ်ဆိကမိၣ်ထံ, တၢ်လၢအပူၤကွံာ် ဖုဘိၣ်မၠးဒီး ဘိၣ်လ့ထံလၢညါလူၤခးလိာ်သးတကုသ့န့ၣ် ထီဒုၣ်ထီဒါသးတကုသ့န့ၣ် တတီၤ, ဖဲ 94 90 အတၢ်ကဲထီၣ်သးတဝီဒီး တပတီၢ်, ပဘၣ်နၢ်ပၢၢ်, ပှၤလၢအတတဲလၢအတထီဒါအခိၣ်အနၢ် တထီဒါပှၤကလုာ်ဘၣ် တအိၣ်နါစိၤဘၣ်. ကရၢလၢအလီၤဖးန့ၣ် အိၣ်လီၤ. ပှၤသ့ၣ်ညါလီၤ တမ့ၢ်လၢယကးအုၣ်ယူၤ ယကိးတဲနၢ်စံၣ်တဲနၢ်စိၤ, တဲဘံမဲာ်ဘျီမဲာ်တၢ်တမ့ၢ်ဘၣ်. ယတဲတၢ်ခဲ ယတဲတၢ်မ့ၢ်တၢ်တီပူၤလီၤ. အအိၣ်အဃိန့ၣ် ယတဲလၢအအိၣ်လီၤ. မ့ၢ်တအိၣ်ဘၣ်န့ၣ် ယတဲလၢတအိၣ်ဘၣ်လီၤ. အဃိန့ၣ် ပဘၣ်ဆိကမိၣ်က့ၤ, ပကဲထီၣ်ပှၤကညီန့ၣ် ပမၤနၤန့ၣ်အဘၣ်အိၣ်, ပမၤနၤကမၣ်အိၣ်, ပဘၣ်နၢ်ပၢၢ်န့ၣ် ဘၣ်ဆၣ်န့ၣ်ကမၣ်လံန့ၣ် ထံၣ်လိာ်က့ၤသး ဘှီဘၣ်လိာ်က့ၤသး, ဟဲ အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, ပကဘၣ်ထံၣ်လိာ်က့ၤသး, တဲတဲပီၣ်တဲပီလိာ်က့ၤသး, မ့တမ့ၢ်ဒီးကိးလီၤသုးခိၣ်ကျၢၢ်နၢၤဒါမ့ၢ်ဧါ, မ့ၢ်လၢ KTLA သုးခိၣ်ကျၢၢ် ကိးလီၤဖိလၢသုးက့နွံ, ဖုတလး ကိးလီၤဖိလၢသုးက့ဃု, သုးက့လွံၢ်မး သုးက့လွံၢ် သုးက့ခိၣ်ကဟဲအိၣ်သု မ့ၢ်ယတဲတကိးသးသု မ့တမ့ၢ်သုးက့လွံၢ် သုးက့ခိၣ်ကိးဒီးဖိလၢန့ၣ် မ့တမ့ၢ်န့ၣ် ဖုဘီကိးဒီးဖိလၢ သုးခိၣ်ကျၢၢ်နၢၤဒါအိၣ် သုးခိၣ်ကျၢၢ်နၢၤဒါကိးလီၤဖိလၢ ဖုဘီအိၣ်သု မ့ၢ်ယတဲကျၢၤသးသု မ့ၢ်ယ တၢ်တဂ့ၤတဝါဘၣ် မၤတဂ့ၤ ထီဒါလိာ်သးတဂ့ၤ မ့ၢ်ယ ပကဘၣ်ကျဲၤဃူကျဲၤဖိးဂ့ၤဘျီန့ၣ် သုးခိၣ်ကျၢၢ်နၢၤဒါကဘၣ်တဲလီၤဂ့ၤ တၢ်ကလုၢ်လၢသုးခိၣ်အဲၣ်ခွံသ့တၢ်လီၢ် မ့ၢ်ယ ကယဲၢ်မုၢ် KTLA ဖဲလဲၣ်တဂၤလဲၣ် တဘၣ်ထီဒုၣ်ထီဒါသးပှၤကညီကလုာ်ဘၣ် ဘျီန့ၣ် ဖုဘီန့ၣ်ကဘၣ်ကိးလီၤဖိလၢန့ၣ် ကဘၣ်တဲလီၤက့ၤသး ယခီယခီယဲန့ၣ်ဒီး တမ့ၢ်တၢ်ဂ့ၢ်ကီနီတမံၤမ့ၢ်ယ ပမ့ၢ်ပှၤကညီဖိဒီးမ့ၢ်ယ ပဘၣ်ဆိကမိၣ်လိာ်သးယံာ်သုမ့ၢ်ယ အတသီၣ်တသဲနီတဂၤဒီး ယတဲယတဲလီၤပြးလီၤ တမ့ၢ်ယပာ်ဒ့ကပာ်မးနီတဂၤဘၣ် တမ့ၢ်ယလဲၤတဲဆါသုးခိၣ်ကျၢၢ်နၢၤဒါဘၣ် ယတဲလီၤလိၤလီၤ တမ့ၢ်ယလဲၤတဲဆါဖုဘီ ဘၣ်ဆၣ်န့ၣ် ပှၤယထံၣ်လၢ ပှၤကီၢ်ချၢဒ်သိးခရံာ်အိၣ်ဖဲယမၤတၢ်ကစီၣ် လၢအကီၢ်အမဲရကၤပူၤမ့ၢ် ကီၢ်အီစထြ့လယါပူၤမ့ၢ် အိၣ်ယထံၣ်အဃိန့ၣ်န့ၣ် တဲဆူးတဲဆါဒၣ်ဖုဘီန့ၣ် ရၤတလၢအဃိန့ၣ် ယတူၢ်တန့ၢ်ခီၣ်တကဲဘၣ် ပက့ၤတူၢ်ဆါဒ်သိးဖုဘီန့ၣ်သုမ့ၢ်ယ ဟုဖၢတူၢ်ဖျိတူၢ်ဃီၤကပိာ်ကပၤ တူၢ်ဖျိတူၢ်ဃီၤနီတဂၤဒီးမ့ၢ်ယ သုက့ၤတူၢ်ဆါကွၢ်သးဒ် ပှၤတနီၤတသံဘၣ်အိၣ်တီၢ်လီၤ ယတဲဘူၣ်ယတဲသ့လီၤ ယတဲဂီၤဆၢထၢၣ်တဲဒူဒူဖိလီၤ တသံဘၣ်အိၣ်တီၢ်ပှၤသ့ၣ်တဖၣ်န့ၣ် သုက့ၤဘ့ၣ်လီၤကွၢ်ဆ့ကၤဒ် သုကထံၣ်ဘၣ် ပှဲၤဘျီလဲၣ် ပှဲၤက့လဲၣ် ပှဲၤဆူလဲၣ်န့ၣ် သုကထံၣ်ဘၣ်ခဲလၢာ်ခဲဆ့လီၤ. အဝဲန့ၣ်ပှၤမၤတၢ်ပၢၢ်ဆၢဖိစဲးနီၤ ဘ့ၣ်တဘျ့ကုတဘျ့ဘၣ် အဝဲပတဲတၢ်လိၤလိၤဖိလီၤ. တၢ်လၢတၢ်န့ၣ် ယတဲတၢ်လိၤလိၤလီၤ. အဝဲန့ၣ်ပှၤဟ့ၣ်လီၤပှၤသးလၢတၢ်ပၢၢ်ဆၢအိၣ်လီၤတုၤလီၤတီၤလီၤလီၤ. ဘၣ်ဆၣ်သနာ်က့ထီဘိန့ၣ် ယနၢ်ဟူန့ၣ် အါတက့ၢ်လၢပှၤတဲဆူးတဲဆါအီၤ, အါတက့ၢ်လၢပှၤထံကမူၤထံကမၣ်လီၤ. ပဘၣ်ကွၢ်တၢ်ကိးကပၤဒဲးက့ၤမ့ၢ်ယၤ, လၢန့ၣ်တပၤန့ၣ်ကလိၤက့ၤဧါ, မ့ၢ်လိၣ်လၢန့ၣ်တပၤန့ၣ် လၢန့ၣ်ပၤမ့ၢ်ကလိၤက့ၤဧါ, ပဘၣ်ဆိကမိၣ်န့ၣ်လီၤ. အကလိၣ်ထ့ပှၤတခီဒ်န့ၣ် ပဆိကမိၣ်တသ့ဘၣ်. ချံခိၣ်န့ၣ် မ့ၢ်ယီၢ်န့ၣ် ယီၢ်ဖးခၢၣ်ဒၢးထီဘိန့ၣ် ပတဲလီၤ ယီၢ်ဒ့ခံယီၢ်ဒီဃီတဂ့ၤ. သုယီၢ်တကပၤဒ့နၤလီၤတကျၢၢ်သ့ထီဘိန့ၣ် ပတဲလၢလၢအပူၤကွံာ်န့ၣ် သုက့ၤကနၣ်လၢယပာ်လီၤ YouTube နီၣ်ဂံၢ် 1 တၢ်ပဲာ်ထံနီၤဖးန့ၣ် ခရံာ်လၢဝံသလဲၤကွၢ်ဒ် သုထံၣ်လီၤ. တခါတခါတခါန့ၣ် ချံခိၣ်န့ၣ် မ့ၢ်ယီၢ်န့ၣ် ယီၢ်လၢဖးခၢၣ်ဒၢး ယီၢ်ဒ့ခံအီၤတဂ့ၤ, သုယီၢ်ဒ့ခံန့ၣ် ကလီၤတကျၢၤထီဘိန့ၣ် ပတဲလီၤ. ဘၣ်ဆၣ်သနာ်က့န့ၣ် ပကွၢ်လၢကညီဖိတနီၤအကျါ လၢအတၢ်ဖံးတၢ်မၤတၢ်အိၣ်တၢ်ဆိးပူၤ လၢအတၢ်ဟ့ၣ်ကူၣ်ဟ့ၣ်ဖးလၢအတၢ်ကစီၣ်သ့ၣ်တဖၣ်န့ၣ် အါတက့ၢ်လၢ တၢ်ဒ့ခံဒီးဃီန့ၣ် ပပှၤကလုာ်တၢ်ဘၣ်ကီဘၣ်ခဲအိၣ်ဒီးယဲ အနီၢ်ကီၢ်တမ့ၢ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် ကခးလိာ်သးတမ့ၢ်ဘၣ်. ခီဖျိလၢနၤယၤပဝဲတၢ်ကစီၣ်သ့ၣ်တဖၣ် တၢ်ပဲာ်ထံနီၤဖးသ့ၣ်တဖၣ် တဘၣ်ဘျီးဘၣ်ဒါဘၣ်အဃိန့ၣ် ထံဖိကီၢ်ဖိတၢ်ထံကမူၤထံကမၣ် သုးမုၢ်သံၣ်ဘိသ့ၣ်တဖၣ် တၢ်ထံကမူၤထံကမၣ်အသးအိၣ်ထီၣ်ရုၢ်ရုၢ် ပအဲၣ်ဒိးတဲသးယဲန့ၣ် အဝဲန့ၣ်ယတဲဒၣ်ပျီပျီဖိလီၤ. တမ့ၢ်လၢသုးမုၢ်သံၣ်ဘိကဒဲဒဲကခးသုဒီးသးအဂီၢ်တမ့ၢ်ဘၣ်. ခီဖျိလၢပှၤမၤတၢ်ကစီၣ်ဖိအကျါ, ခီဖျိလၢပှၤမၤတၢ်ပဲာ်ထံနီၤဖးဒ်သိး ခရံာ် hero အကျါအဃိန့ၣ် အဝဲတၢ်ကဲအသးယဲန့ၣ် ပမ့ၢ်အိၣ်ဃူအိၣ်ဖိး ပမ့ၢ်မၤသကိးလၢအဂ့ၤကတၢၢ်န့ၣ် တၢ်ဂ့ၢ်ကီယၤတကဲထီၣ်ဘၣ်. ပတဲတၢ်ပျီဖိလီၤ. တၢ်မ့ၢ်ဘၣ်ဘၣ်ဆှၢလီၤတၢ်ကစီၣ်တခါမ့ၢ်ယၤ, ပှၤတဂၤန့ၣ်မၤတၢ်တဘၣ်ဘၣ် okay ပကဘၣ်ပဲာ်ထံနီၤဖး, ပကဘၣ်ဆိကမိၣ်သကိး, ပကဘၣ်ဂဲၤဆၢထၢၣ်သကိး, မ့ၢ်ယၤ လၢပလီၢ်ပကျဲလၢပသနၢၣ်ဒၣ်ဝဲ ပအဲၣ်ဒိးတဲသးယဲန့ၣ် ပဘံဒီးပမဲာ် ပကဟံးတခီဒ့တခီပၤဒ့ မ့ၢ်ယၤ တကျၢၤဘၣ်တၢ်ကၢ်တူာ်လီၤဝဲန့ၣ် တဲတီလီၤ. ယတဲလိၤလိၤလီၤတခါန့ၣ် ယတအဲၣ်သးယဲန့ၣ်ဘၣ် နီၢ်ကီၢ်န့ၣ် ဂဲၤဆၢထၢၣ်ပဲာ်ထံနီၤဖး ဂုာ်ကျဲးစၢးလၢအဂ့ၤကတၢၢ်, တဂၤလၢအလီၢ်အကျဲ တဂၤလၢအသနၢၣ်ဒၣ်ဝဲ, သုးခိၣ်ကျၢၢ်နၢၤဒါမၤဝဲသ့န့ၣ် ကမၤတၢ်လၢအလီၢ်အကျဲ, ဖုဘီမၤဝဲသ့လၢအလီၢ်အကျဲန့ၣ် ကမၤဒၣ်ဝဲ ပအဲၣ်ဒိးတဲသးယဲန့ၣ်, ပကထိၣ်ဃူထိၣ်ဖိး ပကဂဲၤဆၢထၢၣ်သကိး ဒ်ပကဲထံဖိကီၢ်ဖိကမျၢၢ်ဖိအသိး အိၣ်ဒၣ်လၢပတဲလီၤ. ပမၤလၢအဂၤတသ့ဘၣ်. ပတဖီၣ်တၢ်စုကဝဲၤလၢအဒိအမုၢ်လၢပတြီဆၢပဒုၣ်ပဒါဒ်တမ့ၢ်ဘၣ်. ပှၤတၢ်တမံၤတမံၤန့ၣ် ပဘၣ်ဆိကမိၣ်လၢအလီၤတံၢ်လီၤဆဲး, သုတထီဒါပပှၤကလုာ်တဂ့ၤ, သုတဘၣ်ဒိဆါပသုးမုၢ်သံၣ်ဘိတဂ့ၤ, သုးမုၢ်သံၣ်ဘိကဒဲကဒဲ သုတအ့ၣ်လိာ်ဆိးက့လိာ်သးတဂ့ၤန့ၣ် ပကဲတၢ်ကစီၣ်ဖိသ့ၣ်တဖၣ်မ့ၢ်ဂ့ၤ, ပကဲပပဲာ်ထံနီၤဖးတၢ်သ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ဂဲၤဆၢထၢၣ် ပဘၣ်မၤလၢအဂ့ၤကတၢၢ်, ပကဘၣ်ဟ့ၣ်ကူၣ်ဟ့ၣ်ဖး, ပကဘၣ်ထိၣ်ဃူထိၣ်ဖိးသး ပအဲၣ်ဒိးတဲသးယဲန့ၣ် ပမ့ၢ်အိၣ်လၢတပိၢ်တလိၣ်ပတဒဲတဒုန့ၣ် ထံတမျိုး ယထံတမျိုး လၢနဂၤထံတမျိုး လၢလွဲၢ်လံဝဲန့ၣ် ကဘၣ်အ့ၣ်လိာ်သးယါ ကဘၣ်သံလီၤဝဲန့ၣ် မ့ၢ်တသံဘၣ်ဆိးက့လီၤ. ယတဲလိၤလိၤလီၤ. ယဲဒ်ယတဲတၢ်လိၤဒီးထီဘိဒီးယတဲလီၤ ပှၤလၢဂဲၤဆၢထၢၣ်ဒုးအဒုၣ်ဒါဒီး ယဆီၣ်ထွဲဒီး မ့ၢ်ယၤ အဃိန့ၣ် ယအဲၣ်တဲသးကညီဖိသ့ၣ်တဖၣ်တဂၤဒီး ကိးဒ်နီၢ်ဂၤဒဲး ဂုာ်ကျဲးစၢးလၢအဂ့ၤကတၢၢ် ဆီၣ်ထွဲသကိးလၢအဂ့ၤကတၢၢ်အီၤ မ့ၢ်ယၤ. နၤလၢနမၤသ့အလီၢ်မၤ, ယၤလၢယမၤသ့အလီၢ်န့ၣ်မၤ, ပအဲၣ်ဒိးတဲသးယဲန့ၣ်. ပမ့ၢ်အိၣ်တပိၢ်တလိၣ်ပဒဲတဒုန့ၣ် ကီၢ်သူလ့ၤတဘ့ၣ်အပူၤ ပယီၤအိၣ်ပှဲၤလၢဒုးဒီးဟီၣ်ဒီးယဲၢ်, မ့ၢ်ယၤဒုး မ့ၢ်နံၣ်န့ၣ် ခရံာ်ဒိၣ်ကက့ၤလီၤန့ၣ် ကိးပယၤဒီးကီၢ်ကွံာ်လီၤ ခိၣ်သးယသူမဲာ်ကျိန့ၣ် ပျိၢ်ဆူဘၣ်န့ၣ်ဝံၤလီၤဝဲန့ၣ် တဲပျီပျီရှဲရှဲဖိလီၤ. ခဲကနံၣ်န့ၣ် ပခိၣ်ပနၢ်သုးမုၢ်သံၣ်ဘိတဖၣ်ဒုးတၢ်ဒီဒူၣ်လံမ့ၢ်ယၤ, ပယီၤသံဒီဒူၣ် BGF သံဒီဒူၣ် သုထံၣ်လီၤမ့ၢ်ယၤ. KTLA အခးပယီၤသံသုးက့ဃုအဂီၢ်န့ၣ်မ့ၢ်ယၤ, KNLA အခးပယီၤသံသုးက့ဃုအဂီၢ်န့ၣ်, KNDO အခးပယီၤသံသုးက့ဃုအဂီၢ်န့ၣ်, တၢ်ခံနံၣ်ကတီၢ်လၢပယီၤမ့ၢ်အီၤလဲၤထီၣ်ဟံးတၢ်စိတၢ်ကမီၤဆၢကတီၢ်သုထံၣ်လီၤ. ဘၣ်ဆၣ်သနာ်က့န့ၣ် ဖဲပဟီၣ်ကဝီၤပူၤန့ၣ်လီၤ. ဖဲကီၢ်သူလ့ၤဟီၣ်ကဝီၤပူၤန့ၣ်န့ၣ် တၢ်လီၢ်တက့ၢ်လၢပကမၤန့ၢ်မးတအိၣ်ဒံးဘၣ်. လၢပယီၤဝ့ၢ်ပူၤန့ၣ် တဘၣ်တဲလဲၣ်တဂ့ၤ. အဝဲန့ၣ်တဲတၢ်လိၤလိၤဖိလီၤ. မ့ၢ်အလဲၤကျဲယၤလဲၣ် သုနၢ်ပၢၢ်လီၤမ့ၢ်ဧါ. ခီဖျိလၢပဝဲကညီဖိ, ပကဲထံဖိကီၢ်ဖိကမျၢၢ်ဖိ, ပတၢ်ဆီၣ်ထွဲအိၣ်ဒ်လဲၣ်, ပတၢ်ဟ့ၣ်ဂံၢ်ဘါအိၣ်ဒ်လဲၣ်န့ၣ် ပကဘၣ်နၢ်ပၢၢ်ဆိလီၤပသး. ဒုၣ်ဒါအိၣ်ဖဲပကစၢ်သုးက့တဘ့ၣ်ဟီၣ်ကဝီၤန့ၣ် ပရှဲတလၢာ်ဒံးဘၣ်. ခီဖျိနၤအဲၣ်ဒိးယူသး ယၤအဲၣ်ဒိးယူသး နၤနသုးဂ့ၤ ယၤယသုးဂ့ၤ နၤနသုးမုၢ်ဒိၣ်ဂ့ၤ ယၤယသုးမုၢ်ဒိၣ်ဂ့ၤလီၤန့ၣ် လွဲၢ်လံ. မၤတန့ၢ်ဘၣ်တစိၤတခါအံၤ မ့ၢ်အိၣ်မူအပိၢ်ယဲန့ၣ်, တၢ်လၢအဂ့ၤတမံၤန့ၣ် ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံပူၤ, ပကဘၣ်ဂဲၤဆၢထၢၣ်မၤသကိး ဒ်သိးလၢပကန့ၢ်ထံသဘျ့ကီၢ်သဘျ့န့ၣ် okay, DKBA လၢမၤသကိးဒီးကီၢ်သူလ့ၤ, KNLA, KNDO, KTLA ပှၤလၢဂဲၤဆၢထၢၣ်ဃူဃူဖိးဖိးသ့ၣ်တဖၣ်န့ၣ်န့ၣ် okay ဂဲၤဆၢထၢၣ် လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, ပကဂဲၤဆၢထၢၣ်ဒုးသကိး ပဒုၣ်ပဒါမီၤစိရိၤသး DKBA လၢမၤသကိးဒီးပှၤအိၣ် မ့ၢ်ယၤ PC လၢမၤသကိးဒီး ပသုးမုၢ်ဒိၣ်သ့ၣ်တဖၣ်အိၣ်, PDF လၢအဂ့ၤလၢမၤသကိးဒီး ပသုးမုၢ်ဒိၣ်သ့ၣ်တဖၣ်အိၣ်လီၤ ပအဲၣ်ဒိးတဲသး ပကဘၣ်ဆိကမိၣ်ယဲန့ၣ်, ပကဘၣ်ဟ့ၣ်ဂံၢ်ဘါလီၤသကိးသး, ဒ်သိးလၢပသုတလီၤဖျီၣ်လီၤဒ့ ပသုတလီၤမုၢ်လီၤမၢ်တၢ်ခီလီခီလီအိၣ်တဂ့ၤအဂီၢ်န့ၣ် ပကဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံပူၤ, ဟ့ၣ်ဂံၢ်ဘါသကိးလိာ်သး, ထိၣ်ဃူထိၣ်ဖိးလိာ်သး ပအဲၣ်ဒိးတဲသးယဲန့ၣ် တမ့ၢ်လၢပတဲတၢ်ခဲပထီဒါပှၤကညီနီတဂၤတမ့ၢ်ဘၣ်. ဘၣ်ဆၣ်သနာ်ပှၤတနီၤအကျါန့ၣ် ကနၣ်ဝဲကမုာ်, တနီၤအကျါကနၣ်ဝဲတမုာ်ဘၣ်. ပှၤလၢမ့ၢ်ယူဒၣ်ဒ့ခိၣ်ဒ့ခံတခီတပၤတဒူၣ်န့ၣ်ဒီး အဝဲကနၣ်ဝဲတမုာ်ဘၣ် ယတဲဒ်အံၤ. မ့မ့ၢ်ပှၤလၢဂဲၤဆၢထၢၣ်လိၤတီတီလီၢ်ကီၢ်ထံသဘျ့ကီၢ်သဘျ့ဒီး ပှၤလၢအဲၣ်ဒိးထိၣ်ဃူထိၣ်ဖိးတၢ်သ့ၣ်တဖၣ်ဒီးကနၣ်ဝဲမုာ်ထီဘိလီၤအဝဲန့ၣ်. အဝဲန့ၣ်ယတဲဒီးပျီပျီဖိလီၤ. ပဘၣ်ဆိကမိၣ်က့ၤတၢ်တခါန့ၣ် ပမ့ၢ်ပာ်ဖှိၣ်အတၢ်သူၣ်တဖျၢၣ်ဃီသးတဖျၢၣ် ပမ့ၢ်ဂဲၤဆၢထၢၣ်တၢ်ဃူတၢ်ဖိးကိးဂၤဒဲးဒီး သုးက့လွံၢ်အမူဒါ သုးက့လွံၢ်ဒုးဖဲန့ၣ် ဒုးတန့ၢ်အကိးအါဒီးစ့ၢ်ကီး သုးက့ဃုလၢထီၣ်ဒုးဖျီဒုၣ်ဒါတဖု, မ့ၢ်ဒၣ်သုးက့ဃုအိၣ်တၢ်လီၢ်တၢ်ကျဲ ဒုၣ်ဒါလၢပဟီၣ်ကဝီၤပူၤဒုးဖျီကွံာ်, မ့ၢ်အိၣ်တ့ၢ်သုးက့နွံ, သုးက့နွံတဒုးဒၣ်ဘၣ်ဆၣ်သနာ်က့န့ၣ် သုလဲၤဒုးသ့ တၢ်ယံၤကီတအိၣ်ဘၣ်. ပှၤမ့ၢ်တဲလၢသုးက့နွံတဒုးဘၣ်န့ၣ် သုးက့နွံအဖိအလံၤသုးမုၢ်သံၣ်ဘိန့ၣ် ဒုးဒၣ်အိၣ်ဒီဒူၣ် ပှၤတသ့ၣ်ညါထွဲဘၣ်. ပှၤလၢအမၤသကိးသ့ၣ်တဖၣ်န့ၣ်မၤလီၤ. အဃိန့ၣ် တၢ်တမံၤတမံၤန့ၣ် ပဘၣ်နၢ်ပၢၢ်တၢ်သ့ၣ်တဖၣ်န့ၣ် ပကဲထီၣ်ပှၤကညီဖိန့ၣ် ပကဘၣ်အိၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ, ပကဘၣ်ဂဲၤဆၢထၢၣ်သကိး. မ့ၢ်လီၤနၤတဲယၤတဲ နၤယူယၤယူလီၤန့ၣ် ပျံၤတဘိထီၣ်တဲထုယၤတၢ်ခံဖုသၢဖုန့ၣ် ဟါမၢ်အံၤကၠီ, ကတၢၢ်ကတၢၢ်န့ၣ် ကဲထီၣ်လၢ သူမှဲနံၤဃိလီၤန့ၣ် ပယီၤကပၢကၠီလံက့ၤယၤ သုကဘၣ်ဆိကမိၣ်လၢအပူၤကွံာ် 94 အဆၢကတီၢ် ခီဖဲ 95 န့ၣ် တၢ်သီၣ်ထီၣ်တၢ်န့ၣ် ပယီၤန့ၣ် စးထီၣ်ဟဲက့ၤလီၤလၢ သုးရ့ၣ် 20 ဖဲန့ၣ်သုးက့ယဲၢ်ထးခီတကပၤန့ၣ် ဃိလီၤကျိတဘိန့ၣ် ကတၢၢ်တၢၢ်တုၤလၢသူမှဲတၢ်လီၤတုၤလၢကၠိလိာ်ပူၤန့ၣ် လၢခံဒီးခိၣ်အဘီတရဲၣ်လီၤဒီးအသးတထံၣ်ဃီန့ၣ် လၢသူမှဲတၢ်န့ၣ် ထီၣ်ဒီးတုၤလၢမိၢ်ကလၤက့န့ၣ် ခိၣ်အဘီလဲၤလဲၤ ဘၣ်ဆိကမိၣ်တၢ်တခါန့ၣ် ခီဖျိလၢပဝဲသ့ၣ်တဖၣ်ကညီဖိသ့ၣ်တဖၣ်တၢ်ဃူတၢ်ဖိးတၢ်နၢ်ပၢၢ်တအိၣ်သးအဃိန့ၣ် ခီဖျိလၢပကၠူအီၤနီၤ အဒုၣ်ဒါကလုာ်အါတလၢအဃိန့ၣ် ပဘၣ်လဲၤသးယဲန့ၣ် အဃိန့ၣ် ပဘၣ်သ့ၣ်ညါသးတၢ်တခါန့ၣ် ထံဖိကီၢ်ဖိကမျၢၢ်ဖိသ့ၣ်တဖၣ် စံၣ်ဘၣ်တကးဘၣ် ဘၣ်စံၣ်တုၤလၢကီၢ်ချၢ ဘၣ်ဟဲတူၢ်ငါတူၢ်ဖှီၣ်ဘၣ်အသးဒံး တဘီၣ်ဘၣ်တၢ်တခါန့ၣ် အဃိန့ၣ် ပလိၣ်ဘၣ်ထံသဘျ့ကီၢ်သဘျ့ ပမ့ၢ်တဲလၢပအဲၣ်ဘၣ်ပပှၤကလုာ် ပမ့ၢ်တဲသးလၢပလီၢ်ကီၢ်တၢ်သဘျ့အဃိန့ၣ် ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံကိးဂၤဒဲးလီၤ. ပဘၣ်ဂဲၤဆၢထၢၣ်တြီဆၢပဒုၣ်ပဒါမီၤစိရိၤသ့ၣ်တဖၣ် ဆီၣ်ထွဲမၤစၢၤလိာ်သး တလိၣ်လၢကွၢ်ဆံးကွၢ်သလီၤသးဘၣ်. ထီဘိန့ၣ်ယတဲလီၤ KNLA လဲၤခး KTLA ယကွၢ်တမုာ်ဘၣ်, KTLA လဲၤခး KNLA ယကွၢ်တမုာ်ဘၣ် တၢ်လၢယၤန့ၣ် ပမ့ၢ်ပှၤကညီဖိလီၤ. ဘၣ်ဆၣ်သုးက့လၢဂၤတဘံဘူဘၣ်နီၤ, သုးက့ဘံဘူတဘ့ၣ်ဒီးသုဒိးဘၣ်လီၤ. အဃိန့ၣ်န့ၣ် ပမ့ၢ်ကွၢ်လၢဘိၣ်စၢ်လိအတၢ်ကတိၤန့ၣ် ဘိၣ်စၢ်လိန့ၣ် လီၤယူးယီၤပာ်ကဲယဲၢ်လီၤ. ပှၤမ့ၢ်တဲလၢဘိၣ်စၢ်လိတပီၢ်ကျိၤတပီၢ်ကျဲ ဘိၣ်စၢ်လိအီသံး ဘၣ်ဆၣ်သနာ်ဘိၣ်စၢ်လိတဲန့ၣ် သုကက့ၤကနၣ်မ့ၢ်ထံ တၢ်ကတိၤသ့ၣ်တဖၣ်အလုၢ်အပှ့ၤအိၣ်လီၤနီၤ. သးတဲဝံၤလံ မ့ၢ်ယၤတၢ်သ့ၣ်တဖၣ်န့ၣ် ကညီဖိကဒဲကဒဲတဘၣ်အ့ၣ်လိာ်ဝါလိာ်သးဘၣ်, ကညီဖိဒဲတဘၣ်မၤသံမၤဝီလိာ်သးဘၣ်နီၤ. သးဝဲသးအိၣ်ဘၣ်လၢသုးက့ဃုအဂီၢ်ဖဲန့ၣ် ဖီၣ်သးစုမၤသကိးတၢ်ခဲလၢာ်လီၤ မ့ၢ်လၢအတဲန့ၣ်ဘၣ်လီၤ. ယသံကွၢ်လၢခိၣ်နၢ်လၢအဂၤသ့ၣ်တဖၣ်န့ၣ် ဒ်န့ၣ်စ့ၢ်ကီးလီၤ. သုဖီၣ်သးစုမၤသကိးတၢ် လဲၤသကိးအီၣ်သကိးဒုးသကိးတၢ်လီၤ. တၢ်ယံၤကီတနီတမံၤဘၣ် ပဘၣ်နၢ်ပၢၢ်တၢ်သ့ၣ်တဖၣ်န့ၣ်န့ၣ် လၢန့ၣ်ဒီးအိၣ်သုးက့တဘ့ၣ်ဒီးပှၤကညီခံဒူဒီး အ့ၣ်လိာ်ဝါလိာ်ယၤသးတဘၣ်ဘၣ်နမၤပ့ၢ်ဧါ. သုးက့ဃုဒီးအိၣ်ဒီဒူၣ်ဒီး သုအိၣ်တဘျုးဖုညါဒီး မ့ၢ်အိၣ်တဖုဒီး PC အဝဲန့ၣ် DKB အဝဲန့ၣ် BGF အိၣ်ယဲဒီး မ့ၢ်ယၤ KNLA အိၣ် KTLA အိၣ်ဒီးမ့ၢ်ယၤ KNDO အိၣ်ဒီးတအ့ၣ်လိာ်မၤသးန့ၣ် ပကဘၣ်ဆိကမိၣ်တၢ်တခါန့ၣ် မ့ၢ်တၢ်လဲၤမၤသးယါပတနၢ်ပၢၢ်ဘၣ်. အဃိန့ၣ် ပအဲၣ်ဒိးကညီဖိသ့ၣ်တဖၣ်ခါဆူမဲာ်ညါ ပအုၣ်ကျဲးစၢးလၢအဂ့ၤကတၢၢ် ပကအိၣ်တၢ်ဃူတၢ်ဖိး ပကဂဲၤဆၢထၢၣ်ကၠီမဲာ်ကၠီနါလၢတၢ်ကဲထီၣ်သးခဲအီၤ ပမ့ၢ်ကွၢ်လီၤလၢ social media ပတဲဆါပခိၣ်ပနၢ်ဒီယုာ်လီၤတၢ်ဘျုးတၢ်ဖှိၣ်တအိၣ်နီတမံၤဘၣ်. ပကမၤန့ၢ်ထံသဘျ့ကီၢ်သဘျ့အလီၢ်တအိၣ်လၢၤဘၣ် ပအဲၣ်ဒိးသး အိၣ်လၢလၢနၤယၤပဝဲသ့ၣ်တဖၣ်ဘၣ်ဟံးဒီးပျံၤဂၤဘိဘျးလီၤကီၢ်န့ၣ် ဝံၤလီၤဖဲလီၤ. ပအိၣ်လၢကီၢ်ချၢနာ်က့သ့ၣ်ဒီး တၢ်ခွဲးတၢ်ယာ်အိၣ်လၢပတဲလံနာ်က့ ပဘၣ်ကွၢ်ယဲဒီး သုတဘၣ်ဒိပပှၤကလုာ် လီၤဘီလီၤမုၢ်တဂ့ၤ, သုတဘၣ်ဒိပခိၣ်ပနၢ်ဆါဆါဘျါဘျါတဂ့ၤ, ပဘၣ်ဆိကမိၣ်ယဲ ဒ်သိးလၢပတဲတၢ်အါခီအါဘျီလီၤန့ၣ် ပခိၣ်ပနၢ်တူၢ်တန့ၢ်ခီၣ်တကဲအဘျီန့ၣ် တလၢဖုးအိၣ်ယဲလီၤ ပအဲၣ်ဒိးတဲသး. ပှၤတနီၤအသးပှၢ်သံလံထီဘိယတဲလီၤ မ့ၢ်တဲတမံၤမံၤန့ၣ် ပှၤကအ့ၣ်ကဖှီကကျီကခးကတဲာ် နကနၣ်လီၤပျံၤလီၤဖုးယဲဒီးတခါန့ၣ် အနတပှဲၤထီၣ်ကုပှဲၤထီၣ်ဃ့ဘၣ်ဒ်သိး ခရံာ်ဟံၣ်ဒိၣ်လီၤ. အအိၣ်မူဒ်သိးခရံာ်ဟံၣ်ဒိၣ်ယီၤ ဘၣ်လဲၤလၢတၢ်ညါယိာ် ဘၣ်လဲၤလၢကျီညါယိာ် ဆၢညါယိာ်ယဲလီၤ တလီၤဆီက့ၤဘၣ်မ့ၢ်ဧါ. ကမၤစၢၤအသုးမုၢ်သံၣ်ဘိလၢလီၤဘီလီၤမုၢ်တအိၣ်က့ၤဘၣ်. အိၣ်လၢတဲဆူၣ်က့ၤသးလီၤ တချုးအသးသမူဟးထီၣ်ဘၣ်. ဒ့ၣ်တသံ ဒ့ၣ်တကျဲၣ်အမဲာ်ဧါ ညၣ်အခီၣ်ဧါ သ့ၣ်ညါသုဘၣ်ဆိကမိၣ်အံၤမ့ၢ်ဧါ. ညၣ်တသံညၣ်တတဲအမဲာ်လီၤမ့ၢ်ဧါ ဒ့ၣ်တသံဒ့ၣ်တတဲအခီၣ်လီၤ ဘၣ်ဆိကမိၣ်ယဲလီၤ. ပှၤသးပှၢ်တနီၤနီၤ တမ့ၢ်လၢလဲၤခီဖျိနီတပူၤ အိၣ်လၢတဲတယုၢ်တဲတပျၢ်တၢ်, ပှၤထံၣ်လၢဖုတဂၤန့ၣ်တဲတၢ်ဘၣ်မး ဖုတဂၤန့ၣ်လဲၤခီဖျိတၢ်အါမး ဖုတဂၤနာ်ဂ့ၤဒၣ်, နမ့ၢ်လူၤလၢဖုတဂၤန့ၣ် အ ရာဇဝင် တမဲနၤဖးန့ၣ်လီၤဒီး, တမ့ၢ်လၢအလဲၤဒုးပယီၤယံၤဒီး အဃိန့ၣ်ဘၣ်ဆိကမိၣ်ယဲမ့ၢ်ယၤ, လီၤအုးယီၤပာ်ကဲန့ၣ် ဘၣ်ပာ်ကဲလၢလီၤ ပှၤသးပှၢ်န့ၣ် ပပာ်ကဲ ပပာ်ကဲလၢအလီၢ်ယံၤလီၤ တလီၢ်ဘၣ်ဒီး ပတပာ်ကဲယၤဘၣ်တဲသးနီၤ ပဝဲဒၣ်ပှၤသးပှၢ်ယံၤ, ပှၤလၢပာ်ကဲအီၤဖုဒီးပာ်ကဲတပာ်ကဲဒီးမၤတဘၣ်ယၤဘၣ်တဲသးယံၤ, ပကဲထီၣ်ပှၤကညီဖိန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ ပလိၣ်ဘၣ်ထံသဘျ့ကီၢ်သဘျ့လီၤ. အဃိန့ၣ် ပအဲၣ်ဒိးတဲသးလၢဂဲၤဆၢထၢၣ်သကိးတၢ်ဃူတၢ်ဖိးပူၤ ဆီၣ်ထွဲသကိး, သုဆီၣ်ထွဲ KTLA ယတတဲန့ၣ်ဘၣ် သုဆီၣ်ထွဲ KNLA ယတတဲန့ၣ်ဘၣ် ဘၣ်ဆၣ်သနာ်က့န့ၣ် ပကဆီၣ်ထွဲဒ်သိး အံၤဆၢကတီၢ်ခဲအံၤဘၣ်လံမ့ၢ်ယၤ ပပှၤ သုးမုၢ်ဒိၣ်ခံဖုသၢဖုန့ၣ် အိၣ်ဖဲန့ၣ်ဘၣ်ကီဘၣ်ခဲ, တၢ်လီၢ်သ့ၣ်တဖၣ်အိၣ်သးလၢဆီခီလီၤ လၢသုးက့ဃုဟီၣ်ကဝီၤ KNDO KTLA KNLA ဒီးကညီဖိတၢ်စုကဝဲၤသ့န့ၣ်သ့ၣ်တဖၣ်န့ၣ် အတီခိၣ်ရိၣ်မဲမတၤသုသ့ၣ်ညါလီၤ. ပမ့ၢ်ဂဲၤဆၢထၢၣ် ပမ့ၢ်ဆီၣ်ထွဲ ပကအိၣ်ကျဲးစၢးဆီၣ်ထွဲကိးဖုဒဲး ပြးဘျီ ပလိၣ်ဘၣ်သးယါ uniform ယအဲၣ်ဒိးထံၣ်သးတကန့ၣ်လီၤ. မ့မ့ၢ် KNDO မ့ၢ်န့ၢ်ဘၣ်တကလး, KNLA တကလး, KTLA တကလး, ကဘၣ်လၢ uniform မး တၢ်လၢသုးန့ၣ် uniform န့ၣ် uniform သုဒွးဘၣ်လီၤ. မ့ၢ်န့ၣ်ပသူၣ်မံပသးမုာ်လီၤ. တမ့ၢ်လၢပကွၢ်ဆံးကွၢ်သလီၤ ပှၤသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဒၣ်ကိးဂၤဒဲးလီၤဖဲန့ၣ်. အမ့ၢ်တပြံပြါသးန့ၣ် ကဘၣ်ပြံပြါကိးဂၤလီၤ မ့ၢ်ဧါ. တုၤလၢအိၣ်ချ့ခံတၢ်လီၢ်လၢကျဲ ပှၤဒွဲၣ်အူဒီးလီၤသုဒွးဘၣ်လီၤဒီး မ့ၢ်ဧါ. အအံၤလၢဝီလ့ၤခံနာ်က့သ့ၣ်ဂ့ၤ, တၢ်သဘံၣ်သဘုၣ်အိၣ်ဒီးယံာ်လီၤ လၢဒုၣ်ဒါတကပၤန့ၣ် ပဘၣ်ဆိကမိၣ်ယဲန့ၣ်. အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်ဂဲၤဆၢထၢၣ်သကိး, ဆီၣ်ထွဲသကိး, သုကဆီၣ်ထွဲဒၣ်အကျိၤအကျဲန့ၣ် ယတဲပျးသုထီဘိလီၤ. ပသရၣ်ဒဲန့ၣ်ယဲ ပနၢ်ဟူဘၣ်ပာ်လီၤဒီး YouTube န့ၣ် သုထံၣ်လီၤ မၤတကဲအါဘၣ် လုၢ်ခါဒီးယၣ်ပျးဒံး ကတဲလီၤတၢ်လၢပျၢၤလၢပျၢၤန့ၣ် တၢ်နာ်ကလီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, တဂၤလၢတၢ်ဘူၣ်တၢ်ဘါ တဂၤလၢလီၢ်ကျဲ ပကဆီၣ်ထွဲအီၤလၢတၢ်ထုကဖၣ်သ့ၣ်တဖၣ်နီၤ, ပကဘၣ်အါကိၢ်အါထါဂီၢ် ပသရၣ်ဒဲန့ၣ် အဂုာ်ကျဲးစၢးဒၣ်တပှၢ်ပှၢ်ထံကီၢ်ပှၤကလုာ်အဂီၢ်, လၢတၢ်တီၢ်ဖဲန့ၣ် ကဘၣ်တၢၢ်ထီၣ်တၢၢ်လီၤမးမးယံာ်လီၤ. အဃိန့ၣ် ကညီဖိလၢအဲၣ်ဒိးမၤစၢၤဒၣ်ပသုးမုၢ်သံၣ်ဘိဘၣ်ကီဘၣ်ခဲ KTLA မ့ၢ်ဂ့ၤ KNDO မ့ၢ်ဂ့ၤ KNLA မ့ၢ်ဂ့ၤ လၢသုးက့ဃုအဝဲတၢ်ကဲထီၣ်သးသုထံၣ်လီၤနီၤ. အဃိန့ၣ် ပှၤလၢအဲၣ်ဒိးမၤစၢၤသ့ၣ်တဖၣ် သုယူၢ်အီၤသုစုဖိသ့ၣ် ကိးကျၢၤလိာ်သး ဖီၣ်သးစုမၤသကိးတၢ်, ဘၣ်ထွဲဘၣ်ဃးလၢ ပသရၣ်ဒဲန့ၣ် သုဖီၣ်သးစုနံၤလီၤ သုဆဲးကျၢသးသ့လီၤ ပအဲၣ်ဒိးတဲသးယဲန့ၣ်. တၢ်သူၣ်အိၣ်သးအိၣ်တမ့ၢ်လၢပဃ့န့ၢ်ဆူၣ်အီၣ်န့ၢ်ဆူၣ်ဘၣ်. ပမ့ၢ်တဲတၢ်ကတိၤလၢအလၢာ်ဒီး ကွၢ်လၢသုကမၤစၢၤ drone တဘ့ၣ်ပှ့ၤယၤ ခံဘ့ၣ်ပှ့ၤယၤ ခဲန့ၣ် ပကလူၤလၢ drone တကပၤလီၤ ပအဲၣ်ဒိးတဲသးယဲန့ၣ်. ပမ့ၢ်ပှၤကညီဖိလီၤ ပတထီဒါပှၤကညီနီတဂၤဘၣ်. ဘၣ်ဆၣ်သနာ်က့ဒီး တၢ်တမံၤတမံၤဒီး ဆိကမိၣ်က့ၤအီၤလီၤတံၢ်လီၤဆဲးတခါလၢ ပတဲန့ၣ်ကဘၣ်ဒိဘၣ်ထံးခိၣ်နၢ်ဆံးအါလဲၣ်. မ့ၢ်အိၣ်ယကိးကွၢ်ဘၣ်တဲဖုဘီဒီး ဖုဘီသုလီၤယူၢ်ယီၤပာ်ကဲဒီးမ့ၢ်ယၤ, ပှၤထံၣ်ကမူးထံၣ်ကမၣ်ယီၤတဘၢဘၢန့ၣ်ဘျီ တုၤတုၤဆၢဒီးဖုဘီဟးမၤသံထံဖိကီၢ်ဖိကမျၢၢ်ဖိဒီး အဃိန့ၣ် ပဘၣ်ဆိကမိၣ်ယဲတၢ်ကတိၤန့ၣ် ပကတိၤလၢာ်အီၤတသ့ဘၣ် တၢ်အီၣ်န့ၣ် အီၣ်လၢအီၤသ့လီၤ ပအဲၣ်ဒိးတဲသးယဲန့ၣ်. Okay ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဂၤဒဲးဒီး ယွၤပာ်ကဲသုအပူၤ ဆၢကတီၢ်နၣ်ရံၣ်ရ့ၣ်ဝဲအံၤဒ်ဒီး တဲလၢဒ်အါတလၢလံ. တနီၤကျါဒီးကနၣ်ဝဲ တမုာ်လၢၤဘၣ်ကအိၣ်သ့သ့ ဘၣ်ဆၣ်သနာ်က့ ခရံာ်ကပတုာ်ပာ်ပှဲၤလီၤထံၣ်လီၤခံတပတီၢ်ဒီး ယွၤဆိၣ်ဂ့ၤသု bye bye.